မဲာ်ညါန့ၣ်လီၤ. ပၢ်ယွၤဧၢ, ဟဲလီၤအိၣ်ဒီးပှၤန့ၣ်တက့ၢ်. အဒိကတၢၢ်ပတၢ်ဘူၣ်တၢ်ဘါတကတီၢ်ညါအံၤ, ခီၣ်ထံးဃၢၤသးတၢ်ခဲလၢာ်ကလဲၤသးဂ့ၤဂ့ၤဘၣ်ဘၣ်, ကစၢ်ကလုၢ်ကထါတၢ်မ့ၢ်တၢ်တီလၢကဘၣ်တၢ်ဟ့ၣ်ခီဟ့ၣ်နီၤအီၤမ့ၢ်ဂ့ၤ, တၢ်ထုကဖၣ်တၢ်သူၣ်ဝံၣ်သးဆၢမ့ၢ်ဂ့ၤ, တမံၤဒီးကိးမံၤဒဲး, ကမ့ၢ်ဝဲဒၣ်တၢ်လၢမူစီဆှံလၢဘၣ်ကစၢ်အသး ဒီးတလိၣ်ထီၣ်ဘၣ်လၢကစၢ်ခီၣ်ထံးမဲာ်ညါအိၣ်ကသ့အဂီၢ်န့ၣ်, ပၢ်ယွၤဧၢ, ဆိၣ်ဂ့ၤဒီးမၤစၢၤပှၤန့ၣ်တက့ၢ်. ဆိၣ်ဂ့ၤက့ၤ စဲးဖီကဟၣ်တၢ်ပီးတၢ်လီ, မ့ၣ်အူဖးဆါ, တမံၤဒီးကိးအမံၤဒဲးလၢတၢ်ကသူအီၤစွဲအီၤလၢတဂီၤညါအံၤန့ၣ်ဒီး, ကလဲၤဝဲဒၣ်သးဂ့ၤဂ့ၤဘၣ်ဘၣ်ကသ့အဂီၢ်န့ၣ် ပၢ်ယွၤဧၢ, ဆိၣ်ဂ့ၤဒီးမၤစၢၤန့ၣ်တက့ၢ်. ယွၤပှၤဂီၢ်မုၢ်လၢဘူၣ်သကိးဘါသကိးလၢတၢ်လၢနီၢ်စီဆှံပူၤမ့ၢ်ဂ့ၤ, ဘူၣ်သကိးဘါသကိးလၢကလံၤကျါဒီပုၢ်ဝဲၢ်မိၢ်ပၢ်တဂၤဒီးကိးဒံနီၢ်ဂၤဒဲး, မုၢ်တဂီၤညါအံၤ ကစၢ်သးမုၣ်စီဆှံကမၤတၢ်လၢပဝဲသ့ၣ်တဖၣ်တဂၤဘၣ်တဂၤပပူၤ, ဒီးကစၢ်ကလုၢ်ကထါတၢ်မ့ၢ်တၢ်တီန့ၣ် ကကတိၤက့ၤတၢ်ဒီးပှၤ, ဒီးပကပှဲၤက့ၤဒီးတၢ်သူၣ်ခုသးခု, တၢ်သူၣ်မံသးမုာ်လၢတဂီၤညါအံၤ ပဟဲဒီးဒိကနၣ်ဘၣ်ကစၢ်ကလုၢ်ကထါအဃိကသ့အဂီၢ်န့ၣ်, ပၢ်ယွၤဧၢ, ဆိၣ်ဂ့ၤဒီးမၤစၢၤန့ၣ်တက့ၢ်. ပအးလီၤက့ၤတၢ်ဆၢကတီၢ် တၢ်ဘူၣ်တၢ်ဘါတကတီၢ်ညါအံၤလၢကစၢ်ခီၣ်ထံးမဲာ်ညါန့ၣ်လီၤ. ဆိၣ်ဂ့ၤဒီးမၤစၢၤပှၤ, ပၢဒီးပၢၤက့ၤပှၤန့ၣ်တက့ၢ်. လၢခရံာ်ကစၢ်မံၤအဃိပဃ့နၤလီၤ. တၢ်ဒိၣ်ပၢ်စီဆှံကစၢ်လၢမူခိၣ်ဧၢ, အၤမ့ၣ်. စံးဘျုးဘၣ်က့ၤကစၢ်ယွၤအဘျုးအဖှိၣ်ဒိၣ်မး လၢမုၢ်တဂီၤညါအံၤလီၤ. ပန့ၢ်ဘၣ်ဝဲဒၣ် တၢ်ဆၢကတီၢ်တၢ်ခွဲးတၢ်ယာ်အသီကဒီးတဂီၤ လၢပကအိၣ်ဘၣ်လၢကစၢ်ယွၤအခီၣ်ထံးမဲာ်ညါဒ်အံၤအဃိန့ၣ်ဒီး တၢ်အဆိကတၢၢ်န့ၣ် ပကဟ့ၣ်သကိးတၢ်လၤကပီၤ ဒီးပကဆၢဂ့ၤဆၢဝါလိာ်သကိးပသးဒီးကစၢ်ယ့ၣ်ၡူးခရံာ် လၢနံၤလၢအဂ့ၤ လၢတၢ်သးတဖျၢၣ်ဃီန့ၣ်လီၤ. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ. တၢ်ဘျုးဒိၣ်မးန့ၣ်လီၤ. မုၢ်တဂီၤညါအံၤန့ၣ်ဒီး ပန့ၢ်ဘၣ်ဝဲဒၣ် တၢ်ဆၢကတီၢ်တၢ်ခွဲးတၢ်ယာ်လီၤ. လၢလၢပှဲၤပှဲၤ လၢပကအိၣ်ဘၣ်လၢကစၢ်ယွၤခီၣ်ထံးမဲာ်ညါ ပကဘူၣ်ထီၣ်ဘါထီၣ်အီၤအဃိန့ၣ်ဒီး ပစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မး. ဒ်န့ၣ်အသိး တဂီၤညါအံၤ ပစံးဘျုးဆိဘၣ်က့ၤပှၤလၢကမၤသကိးတၢ် လၢတၢ်ဘူၣ်တၢ်ဘါတကတီၢ်ညါအံၤ တဂၤဒီးကိးဒံနီၢ်ဂၤဒဲး, ဃုာ်ဒီးယွၤပှၤဂီၢ်မုၢ်သ့ၣ်တဖၣ် လၢဘူၣ်သကိးဘါသကိးယွၤလၢ ယွၤတၢ်လီၢ်စီဆှံပူၤသ့ၣ်တဖၣ်မ့ၢ်ဂ့ၤ, ဘူၣ်သကိးဘါသကိးယွၤလၢကလံၤကျါဒီပုၢ်ဝဲၢ်မိၢ်ပၢ် တဂၤဒီးကိးဒံနီၢ်ဂၤဒဲး, မုၢ်တဂီၤညါအံၤ မ့ၢ်ဝဲဒၣ်ကစၢ်ယွၤဟ့ၣ်ပှၤတၢ်ဘျုးတၢ်ဆိၣ်ဂ့ၤ လၢ ဂီၤထၢၣ်သၢဆၢကတီၢ်ဒ်အံၤအဃိန့ၣ်ဒီး ပသးခုဒိၣ်မး. ပဆၢဂ့ၤဆၢဝါဘၣ်က့ၤလိာ်သကိးပသး လၢ ဂီၤလၢအဂ့ၤ, ဟါလၢအဂ့ၤ, နံၤလၢအဂ့ၤ, နၤလၢအဂ့ၤ ကိးဒံနီၢ်ဂၤဒဲးန့ၣ်လီၤ. အခဲအံၤ ပကလဲၤလၢပတၢ်ဘူၣ်တၢ်ဘါဆၢကတီၢ်အဆိန့ၣ်ဒီး ယနီၢ်ကစၢ်ဒၣ်ယဲ ယကဖးထီၣ်လံာ်စီဆှံ တတီၤ မ့ၢ်ဝံၤဒီးဃ့ဘါထုကဖၣ်ကွဲမုာ်ယွၤန့ၣ်လီၤ. လံာ်အ့းဖ့းစူးအဆၢဒိၣ် 5 အဆၢဖိ 1, မၤသးဒ်န့ၣ်ဒီး ကဲထီၣ်ပှၤကွၢ်လိယွၤ ဒ်ဖိသၣ်ဘိအသိးန့ၣ်တက့ၢ်. ဃ့ဘါထုကဖၣ်ကွဲမုာ်ယွၤ. ပၢ်သးဘိစီဆှံယွၤဧၢ, စံးဘျုးဘၣ်နဘျုးနဖှိၣ်ဒိၣ်မး လၢ ဂီၤထၢၣ်သၢဆၢကတီၢ်ဒ်လီၤ. အဘူးကတၢၢ်မုၢ်နၤဒီတနၤညါ ကစၢ်ပမံပှၤ, ပမံဘၣ်ဝဲဒၣ်မုာ်မုာ်ခုၣ်ခုၣ် ပပၢၤထီၣ်လၢဂီၤ, ပထံၣ်ကဒီးမုၢ်ဂီၤဃံလၤအသီတနံၤလၢကစၢ်ယွၤကတဲာ်ကတီၤန့ၢ်ပှၤအဃိန့ၣ် ပစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မးလီၤ. ဒ်န့ၣ်အသိး တဂီၤညါအံၤ ကစၢ်ယွၤဟ့ၣ်ကဒီးပှၤတၢ်ဆၢကတီၢ်တၢ်ခွဲးတၢ်ယာ်လၢလၢပှဲၤပှဲၤ လၢပကအိၣ်လၢခီၣ်ထံးမဲာ်ညါ ဘူၣ်ထီၣ်ဘါထီၣ်ဘၣ်ကစၢ် ဒ်န့ၣ်အသိး ပအိၣ်စ့ၢ်ကီးဒီးယွၤပှၤဂီၢ်မုၢ်သ့ၣ်တဖၣ်တနီၤ လၢစးတၢ်ဆှၢခီဖျိအီၤဒီတနံၤညါဒီးတုၤလီၤလၢဟါအဆၢကတီၢ်ဒီး အိၣ်က့ၤဒီးတၢ်စံးဘျုးစံးဖှိၣ်က့ၤ ကစၢ်ဘူၣ်သကိးဘါသကိးယွၤ တဆၢကတီၢ်ဃီဒီးပဝဲသ့ၣ်တဖၣ်စ့ၢ်ကီးအိၣ်န့ၣ်လီၤ. ပၢ်ယွၤဧၢ, ပအးလီၤဆိပတၢ်ဘူၣ်တၢ်ဘါတကတီၢ်ညါအံၤလၢကစၢ်ယွၤအခီၣ်ထံးမဲာ်ညါ, ပကွဲမုာ်ကစၢ်လၢကစၢ်ကဟဲလီၤအိၣ်ဒီးပှၤလၢပတၢ်ဘူၣ်တၢ်ဘါတကတီၢ်ညါအံၤ တၢ်ဘူၣ်တၢ်ဘါခီၣ်ထံးခီၣ်သးကတၢၢ်တၢ်ခဲလၢာ်ခဲဆ့ကလဲၤသးဂ့ၤဂ့ၤဘၣ်ဘၣ်အဂီၢ်န့ၣ်, ပၢ်ယွၤဧၢ, ပၢဒီးပၢၤပှၤန့ၣ်တက့ၢ်. ဆိၣ်ဂ့ၤဒီးမၤစၢၤက့ၤမုၢ်တဂီၤညါအံၤ ကစၢ်အကလုၢ်ကထါ တၢ်မ့ၢ်တၢ်တီလၢပကနၢ်ဟူအီၤ, ခီဖျိကစၢ်ဖိခွါ ပသရၣ်မ့ၢ်ဂ့ၤ, တၢ်ထုကဖၣ်တၢ်သူၣ်ဝံၣ်သးဆၢမ့ၢ်ဂ့ၤ, တမံၤဒီးကိးအမံၤဒဲးကလဲၤဝဲဒၣ်အသးဂ့ၤဂ့ၤဘၣ်ဘၣ်, ဒ်န့ၣ်အသိးပှၤလၢခံန့ၢ်ပှၤတၢ်ဆၢကတီၢ်ကိးဒံနီၢ်ဂၤဒဲး, စၢ်က့ၤအီၤတၢ်ဂံၢ်တၢ်ဘါလၢနီၢ်ခိဒီးလၢနီၢ်သးစ့ၢ်ကီးန့ၣ်တက့ၢ်. ပၢ်ယွၤဧၢ, ဆိၣ်ဂ့ၤဒီးမၤစၢၤက့ၤမုၢ်တဂီၤညါအံၤ, ယွၤပှၤဂီၢ်မုၢ်သ့ၣ်တဖၣ်လၢသုးဘူးဃီသးလၢ ယွၤအခီၣ်ထံးမဲာ်ညါကိးဒံနီၢ်ဂၤဒဲး, ကစၢ်သးမုၢ်စီဆှံကမၤတၢ်လၢပဝဲသ့ၣ်တဖၣ်တဂၤဘၣ်တဂၤပပူၤ, ဒီးကစၢ်ကလုၢ်ကထါတၢ်မ့ၢ်တၢ်တီန့ၣ် ကဟဲစိာ်န့ၢ်က့ၤပှၤလၢတၢ်သူၣ်မံသးမုာ်လၢပှဲၤ လၢတဂီၤညါအံၤကသ့အဂီၢ်န့ၣ် ပၢ်ယွၤဧၢ ဆိၣ်ဂ့ၤဒီးမၤစၢၤန့ၣ်တက့ၢ်. စဲးဖီကဟၣ်တၢ်ပီးတၢ်လီ မ့ၣ်အူဖးဆါ connection လၢမုၢ်တဂီၤညါအံၤကဘၣ်တၢ်သူအီၤဆှၢအီၤန့ၣ် ကလဲၤဝဲဒၣ်အသးဂ့ၤဂ့ၤဘၣ်ဘၣ်, ကပူၤဖျဲးဒီးတၢ်ဟးဂူာ်ဟးဂီၤအက့ၢ်အဂီၤအကလုာ်မျိုးမျိုးကသ့အဂီၢ်န့ၣ်, ပလိၣ်ဘၣ်ဝဲဒၣ်ကစၢ်ယွၤတၢ်မၤစၢၤလၢကစၢ်ကဆိၣ်ဂ့ၤဒီးမၤစၢၤပှၤန့ၣ်လီၤ. ပအးလီၤက့ၤ ပတၢ်ဘူၣ်တၢ်ဘါတကတီၢ်ညါအံၤ တၢ်ခဲလၢာ်လၢကစၢ်ခီၣ်ထံးမဲာ်ညါန့ၣ်လီၤ. ဆိၣ်ဂ့ၤဒီးမၤစၢၤပှၤ ပၢဒီးပၢၤက့ၤပတၢ်အိၣ်မူန့ၣ်တက့ၢ်. လၢခရံာ်ကစၢ်မံၤဃိပဃ့နၤလီၤ. တၢ်ဒိးပၢ်စီဆှံကစၢ်အလီၢ်မူခိၣ်, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. အခဲအံၤ ပကသးဝံၣ်စံးထီၣ်ပတြၢၤသကိးကစၢ်လၢထါသးဝံၣ်တယုၢ်လီၤ. မုၢ်တဂီၤညါအံၤ ထါသးဝံၣ်နီၣ်ဂံၢ်ကမ့ၢ်ဝဲ 129, ထါသးဝံၣ်နီၣ်ဂံၢ် 129, ယ့ၣ်ၡူးမ့ၢ်တၢ်ခဲလၢာ်ပဂီၢ် အိၣ်ဝဲဒၣ်လွံၢ်ဆၢ, ပမ့ၢ်ထံၣ်ဒီး ပကသးဝံၣ်စံးထီၣ်ပတြၢၤသကိးကစၢ်ကိးဆၢန့ၣ်တက့ၢ်. ယ့ၣ်ၡူးမ့ၢ်တၢ်ခဲလၢာ်ယဂီၢ်, တၢ်မုာ်ဒီးတၢ်သးခု မ့ၢ်ဝဲယဂံၢ်ယဘါကိးနံၤ, တလီၤဃံၤဖဲခရံာ် အထုကဖၣ်ဆၢကတီၢ်လီၤ. ယသးဒုးဒ့ဒီတစဲး, ယဘၣ်ကိၢ်ဘၣ်ဂီၤတစဲး, ယဘၣ်ယိၣ်ဘၣ်ဘီစ့ၢ်ကီးဒီးတစဲး, ယဲယလုၢ်ယလၢ်တမံၤစ့ၢ်ကီး တၢ်မ့ၢ်လီၤဘၣ်ယၤတမံၤမံၤန့ၣ်, ယဆိကမိၣ်အီၤလၢအဂ့ၢ် ဒီးတၢ်သးဒ့ဒီနုာ်လီၤလီၤ. ဖဲဖုသၣ်ဘံၣ်အမုၢ်နံၤအနွံန့ၣ်, လၢဟါဆၢကတီၢ် 6 နၣ်ရံၣ် ပၢ်သ့ၣ်တဖၣ်တၢ်မၤလိလံာ်စီဆှံ တၢ်ပျိပသရၣ်ဒိၣ်နီၢ်ကစၢ်ဒၣ်ဝဲလီၤ လၢပဟံၣ်လီၤ. ဒီးအဝဲတၢ်ကတိၤအါထံၣ်ကျါစံးဝဲဒၣ်, တၢ်သးဒ့ဒီမ့ၢ်အိၣ်န့ၣ် တၢ်နာ်ကစၢ်ယွၤအိၣ်တသ့ဘၣ်. အဝဲအံၤတူၢ်လိာ်အီၤမုာ်မုာ်န့ၣ်လီၤ. အဃိဒီးလၢတၢ်သးဒ့ဒီ လၢအအိၣ်ဒီးစ့ၢ်ကီးယၤအံၤန့ၣ်, ယဘါထုကဖၣ်ဆိ ပနာ်က လၢခံကတၢၢ်, ယစံးကစၢ်ယွၤဧၢ, ဒုးဖုသံနီၣ်ထီၣ်ယၤလၢ ဂီၤ 4 နၣ်ရံၣ်အဆၢကတီၢ်တက့ၢ်. ဒ်သိးဒီး ဖျါထီၣ်ဘၣ်ယဲစ့ၢ်ကီး မုၢ်တနံၤတၢ်သးခုလၢပဝဲဒီး ကစၢ်ယွၤအခီၣ်ထံးမဲာ်ညါ ပကတုၤအိၣ်ထီၣ်ဘး လၢတၢ်သးတဖျၢၣ်ဃီအဂီၢ်လီၤ. ကစၢ်ယွၤမၤတီအကလုၢ်ဒီးယၤစၢဃဲးလီၤ. တၢ်သးဒ့ဒီဝဲအံၤဟါမၢ်ကွံာ်, ဒီးတၢ်နာ်ကစၢ်ယွၤအံၤန့ၣ် ဟဲနုာ်လီၤက့ၤ, ကစၢ်ယွၤဒုးပၢၢ်ထီၣ်က့ၤစ့ၢ်ကီးယၤလၢ ဂီၤ 3 နၣ်ရံၣ် အမံးနံး 30 ဖဲန့ၣ်ဆၢကတီၢ်ဒီး မူခိၣ်ဟဲဆူၣ်လီၤဝဲဒၣ်လီၤ. အဝဲအံၤမ့ၢ်တၢ်လီၤလးလၢယဂီၢ်ဒီးမ့ၢ်ယွၤအဘျုးအဖှိၣ်လၢယဂီၢ် လီၤလီၤဆီဆီဒၣ်တၢ်, ဒ်ယတၢ်သးဒ့ဒီအံၤန့ၣ်ဒီး ဒုးလဲလိာ်ကွံာ်စ့ၢ်ကီးသးဆူတၢ်နာ်ကစၢ်ယွၤ, ဒုးကဲထီၣ်ဝဲစ့ၢ်ကီးအတၢ်မၤလၢယဂီၢ် ဒီးလၢပဂီၢ်အဃိလီၤ. ဒ်န့ၣ်အသိးမုၢ်တဂီၤညါအံၤ မုၢ်တနံၤညါအံၤန့ၣ် ယစံးဘျုးကစၢ်ယွၤဝံၤဒီး ယစံးဘျုးဘၣ်ယဖိဒိၣ်ခွါသရၣ် မ့ၢ်စံးစ့လီၤ. မနၤက ပဘူၣ်ယွၤဘါယွၤလၢဟံၣ်ဃီအတၢ်ဘူၣ်တၢ်ဘါဝံၤဒီး ယဖိဒိၣ်ခွါ သရၣ်စီၤယူၤဒံစ့ လၢပကိးလၢကိၣ်ရွှ့ၣ်လီၤ. တဲဝဲအတ့ယကလဲၤဆှၢနၤ တဂီၤညါအံၤစ့ၢ်ကီး, ဒီးယစံးဘျုးအီၤလီၤ. ဒ်န့ၣ်အသိးစ့ၢ်ကီးလီၤ. လၢခံတစဲးအဝဲလဲလိာ်ဝဲက့ၤစ့ၢ်ကီးဒီး ယယီၢ်ဒ့ဆါတဂီၤညါအံၤ မ့ၢ်ယပၢၢ်ထီၣ်ဘၣ်တၢ်ဆၢကတီၢ်လူၤဘၣ်ကချုးဧါ. အဝဲ ဒုးကဲထီၣ်က့ၤစ့ၢ်ကီးဝဲဒၣ် အတၢ်ဂ့ၢ်ဝဲဆူ ဖိဒိၣ်ခွါသရၣ်မ့ၢ်စံး ဒီးမ့ၢ်တၢ်ခဲလၢာ်လီၤ. ဘၣ်စံးဘျုးကစၢ်ယွၤလီၤ. အဃိန့ၣ်ဒီးလၢတၢ်ခဲလၢာ်အပူၤန့ၣ်န့ၣ် ဘၣ်စံးထီၣ်ပတြၢၤတၢ်ဘျုးအဖှိၣ်လီၤ. အဝဲအံၤန့ၣ်မ့ၢ်ဒၣ်ကစၢ်ယွၤအတၢ်ဘၣ်သးလီၤ. လၢဟ့ၣ်လီၤပှၤပကီကစၢ်ယ့ၣ်ၡူးခရံာ် လၢပဝဲခဲလၢာ်အဂီၢ် တနံၤညါအံၤပန့ၢ်သါဘၣ်စ့ၢ်ကီး ထူးထူးတီၤတီၤအဃိလီၤ. မုၢ်တနံၤညါအံၤ ဒီးလီၤဆီဒၣ်တၢ်လၢမုၢ်တဂီၤအံၤလီၤ. ပသရၣ်လၢအပၢၢ်လီၤဆ့ၣ်နီၤလီၤ. ဟးထီၣ်လံာ်စီဆှံတတီၤလၢအမ့ၢ်ဝဲဒၣ်လံာ်ရိမ့ၤ အဆၢဖးဒိၣ် 8 အဆၢဖိ 24 တုၤလၢ 27, ဖဲပမၤချုးပသးအဆၢကတီၢ် ပအိးထီၣ်သကိး ဖဲဆၢကတီၢ်ဖဲတၢ်လီၢ်တပူၤဂ့ၤတပူၤဂ့ၤမး ဒီးပကမၤလိသကိး, ဆိကမိၣ်သကိး, ယိၤထီၣ်သကိး, ဘူးထီၣ်သကိး, အါထီၣ်သကိး, လၢထီၣ်ပှဲၤထီၣ်သကိး, ဒီးယွၤကလုၢ်လံာ်စီဆှံတတီၤအံၤစ့ၢ်ကီး, မ့မ့ၢ်လၢယနီၢ်ကစၢ်ဒုးယဖးအီၤ, ယမၤလိအီၤ, ယန့ၢ်တၢ်ဂံၢ်တၢ်ဘါဒိၣ်နီၢ်မးလီၤ. လၢယဂီၢ်, ဘၣ်မနုၤအဃိလဲၣ်န့ၣ်ဒီး, ယတၢ်လဲၤခီဖျိ, ယမုၢ်နံၤတဖၣ်စ့ၢ်ကီးန့ၣ်န့ၣ်, ဒ်ဟီၣ်ခိၣ်ဖိအန့ဆၢၣ်အသိး, တၢ်ဘၣ်ဒိဘၣ်ထံး, ဒုးအိၣ်ထီၣ်က့ၤစ့ၢ်ကီး, တၢ်သးဒ့ဒီ တၢ်ဘၣ်ယိၣ်တၢ်ကိၢ်တၢ်ဂီၤလၢမ့ၢ်တၢ်ဆူးတၢ်ဆါတၢ်ခံးတၢ်ကွဲး, ဒ်ပသရၣ်ဖးဒိၣ်စီၤပီလူးစံးဝဲအသိးလီၤ. တၢ်စူၢ်က့ၤယၤနးမးလၢယဖံးလၢ်ညၣ်လၢ်အပူၤအဃိလီၤ. ဒ်န့ၣ်အသိးစ့ၢ်ကီးလီၤ. ယတသံဘၣ်, မ့ၢ်ယကမူဒီးစံၣ်တဲၤတဲလီၤယွၤအတၢ်မၤတဖၣ်လီၤ. ယွၤသိၣ်ဃီၣ်ယၤနးမးလီၤ. ဘၣ်ဆၣ်တဟ့ၣ်လီၤကွံာ်စ့ၢ်ကီးယၤဆူတၢ်သံဘၣ်. အဝဲအံၤန့ၣ်မ့ၢ်တၢ်လဲၤခီဖျိ, ဒ်န့ၣ်အသိး, မ့ၢ်စ့ၢ်ကီးယတၢ်နာ်အံၤတၢ်မုၢ်လၢ်, လၢကစၢ်ယွၤတၢ်အဲၣ်ဆိယၤလၢအမ့ၢ်တၢ်အုၣ်က့ၤခီၣ်က့ၤအဃိလီၤ. ယလဲၤတၢ်တဘျီ, ဒီးတုၤယက့ၤကဒါက့ၤန့ၣ် မ့ၢ်စ့ၢ်ကီးတၢ်ကိၢ်ဆၢကတီၢ်လီၤ. ယအိၣ်ကဒုတစိၢ်ဖိလၢ ကျးဖိတဖျၢၣ်အပူၤ, ဒီးယနၢ်ဟူစ့ၢ်ကီး ပဒီပုၢ်ဒီဝဲၢ် ပှၤလၢပဃၢၤအတၢ်စူၢ်တၢ်နာ် အတၢ်စံၣ်တဲၤတဲလီၤသကိးဝဲဒၣ်လၢအကၠိပူၤ, ဒီးပှၤဂီၢ်မုၢ်သ့ၣ်တဖၣ်ဒိၣ်ဒီးစ့ၢ်, ဒီးစံးဝဲဒၣ်, ဖိသ့ၣ်လံၤသ့ၣ်ဧၢ, မုၢ်မဆါတနံၤညါအံၤ တၢ်နးတၢ်ဖှီၣ်ဘၣ်ပှဲၤပှၤဟီၣ်ခိၣ်ဖိ, ပုထုဇဉ်လူသားတဖၣ် လၢတၢ်ဂ့ၢ်ကလုာ်ကလုာ်လီၤ. အဃိန့ၣ် ပကမၤန့ၢ် တၢ်အုၣ်က့ၤခီၣ်က့ၤဖဲလဲၣ်. ဒ်န့ၣ်အသိးဆူညါ ဆၢကတီၢ်ဝဲဒၣ်, သုမ့ၢ်ဃုဖးကွၢ် လံာ်စီဆှံလၢပှၤကိးလၢပှၤခရံာ်ဖိအလံာ်စီဆှံအပူၤန့ၣ် တဲဝဲဒၣ်, ဖဲန့ၣ်န့ၣ် အကစၢ်ယွၤလၢအသံဒီး အဂဲၤဆၢထၢၣ်သမူထီၣ် ဟ့ၣ်ဝဲဒၣ်တၢ်အုၣ်က့ၤခီၣ်က့ၤဆူအဖိသ့ၣ်တဖၣ်အအိၣ်န့ၣ် အိၣ်ဝဲဒၣ်လီၤ. ဟ့ၣ်ဝဲဒၣ်တၢ်အုၣ်က့ၤခီၣ်က့ၤန့ၣ်လီၤ. ယနၢ်ဟူတဘျီယဆိကမိၣ် ယတၢ်သးစဲ ဒီးယဂံၢ်ဘါဒုးဆူၣ်ထီၣ်စ့ၢ်ကီးယသး လၢတၢ်ဘူၣ်တၢ်ဘါ တမံၤစ့ၢ်ကီး အခိၣ်အနၢ် လၢအပာ်ဒိၣ်ဝဲဒၣ်အဘူၣ်ဝဲဘါဝဲစ့ၢ်ကီးအဃိလီၤ. အဝဲအံၤန့ၣ်မ့ၢ်တၢ်လဲၤခီဖျိအတၢ်မ့ၢ်တၢ်တီလီၤ. မ့ၢ်တၢ်လၢယနၢ်ဟူအီၤဒီး ယဘၣ်စ့ၢ်ကီးလၢအဂ့ၢ်ဒီးယစံၣ်တဲၤတဲလီၤဘၣ်စ့ၢ်ကီးကဒီးလၢမုၢ်တဂီၤညါအံၤအဃိလီၤ. ပုၢ်သ့ၣ်ဝဲၢ်သ့ၣ်ဧၢ, လၢတၢ်ဂ့ၢ်အံၤအဃိန့ၣ်န့ၣ် မုၢ်တဂီၤညါအံၤန့ၣ် ဒ်လံာ်စီဆှံ ဒ်လံာ်ထါတၢ်သးဝံၣ် မ့ၢ်တၢ်ဂ့ၢ်တမံၤဃီလၢအပိာ်ထွဲထီၣ်အခံအသိးစ့ၢ်ကီးဒီး တၢ်ဂ့ၢ်လၢယဃုထၢအီၤလၢမုၢ်တဂီၤညါအံၤလၢ ယသးအိၣ်မၤလိာ်, ယသးအိၣ်ဆိကမိၣ် ဃုာ်ဒီး ပဝဲဒၣ် ဒီပုၢ်ဒီဝဲၢ်လၢခရံာ်ဖိသ့ၣ်တဖၣ် ဒီပုၢ်ဒီဝဲၢ်လၢခရံာ်ဖိသ့ၣ်တဖၣ် ကမ့ၢ်စ့ၢ်ကီးဝဲဒၣ်လၢပယီၤကျိာ်စ့ၢ်ကီး ပာ်ဖျါထီၣ်ဝဲဒၣ် မျှော်လင့်လျက် အသက်ရှင်ပါ, မျှော်လင့်လျက် အသက်ရှင်ပါ. သရၣ်ဖးဒိၣ်စီၤပီလူး ကွဲးန့ၢ်ဒံးဝဲဒၣ် ပှၤရိမ့ၤဖိ အလံာ်ပရၢ အလံာ်ဖျၢၣ်တဖၣ်, ဒီးတနံၤညါအံၤစ့ၢ်ကီးဒီးမ့ၢ်စ့ၢ်ကီးပဝဲ ယွၤအဖိမုၣ်အဖိခွါဝါတဖၣ်, အပှၤစီဆှံစ့ၢ်ကီးသ့ၣ်တဖၣ် လၢပမၤန့ၢ်ဘၣ်စ့ၢ်ကီး တၢ်ဟ့ၣ်ဂံၢ်ဘါပှၤတမံၤဃီလီၤ. တၢ်ဟ့ၣ်သဆၣ်ထီၣ်က့ၤစ့ၢ်ကီး တမံၤဃီစ့ၢ်ကီးန့ၣ်လီၤ. ပလံာ်သးဝံၣ်ကစၢ်ယွၤမ့ၢ်ကတဲဘၣ်ပှၤလီၤ. ခဲအံၤပအိၣ်မူဘၣ်လၢတၢ်မၤကွၢ်အဆၢကတီၢ် ဃုသရၣ်ဒိၣ်ရလဲထုးထီၣ်လံာ်သးဝံၣ်အဖျၢၣ် ပာ်ဖျါထီၣ်က့ၤဝဲဒၣ် မ့ၢ်တၢ်မၤကွၢ်အဆၢကတီၢ်လၢပကဘၣ်သ့ၣ်နီၣ်ပီၢ်ယၢ်လီၤက့ၤပသးန့ၣ်လီၤ. ထါထူထါယွၤ စံးဘၣ်တဲဘၣ်စ့ၢ်ကီးပှၤ, ဆီလီၤနသးမ့ၢ်တုၤယွၤ, တၢ်ဘၣ်တၢ်တ့အိၣ်ဒၣ်နၤလီၤ. မ်ဒ်န့ၣ်အသိးပုၢ်သ့ၣ်ဝဲၢ်သ့ၣ်ဧၢ, မုၢ်တနံၤညါအံၤ, မုၢ်တဂီၤညါအံၤ, ပကစိာ်မူသကိး ပတၢ်ဂ့ၢ်မိၢ်ပှၢ်လၢအစံးဘၣ်ပှၤလၢ မျှော်လင့်လျက် အသက်ရှင်ပါ. တၢ်မုၢ်လၢ်အမူ, တနံၤညါအံၤ ကစၢ်ယွၤဟ့ၣ်ပှၤကိးဂၤဒဲးလီၤ. တၢ်မုၢ်လၢ်အမူအံၤန့ၣ်န့ၣ် ကစၢ်ယွၤဟ့ၣ်ပှၤ, ပမ့ၢ်ဖးကွၢ်လၢလံာ် 1 ပ့းတရူး အဆၢဖးဒိၣ် 1 အပူၤဖဲန့ၣ်န့ၣ် ပကထံၣ်ဘၣ် ပတၢ်မုၢ်လၢ်အတၢ်န့ၢ်သါဝဲအံၤ ကစၢ်ယွၤဟ့ၣ်ပှၤ, အတဘၣ်အၢဘၣ်သီဘၣ်, အတလီၤညွံးလီၤဘဲကွံာ်စ့ၢ်ကီးဘၣ်, အတဘၣ်အၢအတဘၣ်သီစ့ၢ်ကီးဘၣ်. အဃိဒီး တၢ်ဂ့ၢ်လၢ ပစံးတဲဖျါထီၣ်အီၤသ့ၣ်တဖၣ်အံၤစ့ၢ်ကီးန့ၣ် မ့ၢ်ကစၢ်ယွၤမၤတၢ်အၢၣ်လီၤ လၢဝဲပှဲၤဝဲဒီးစီဝဲဆှံဝဲစ့ၢ်ကီးလၢအတၢ်အဲၣ် ဒီးအုၣ်က့ၤခီၣ်က့ၤပှၤအဖိ, ဖဲပမ့ၢ်ဘၣ်ပှၤတၢ်ဒဲးဘးဖိအဆၢမုၢ် လၢပှဲၤဝဲဒီး တုၤလၢတနံၤညါဒီးတၢ်အဆိကတၢၢ်လီၤ. အဃိမုၢ်မဆါတနံၤညါအံၤတၢ်ဆၢကတီၢ်ဒီး မုၢ်တနံၤညါအံၤတၢ်မၤအသးန့ၣ်န့ၣ် ညီနုၢ်ပစံးလီၤ. မ့ၢ်ဒၣ်ကစၢ်ယွၤမၤလၢထီၣ်ပှဲၤထီၣ် အကလုၢ်ကထါလံန့ၣ်လီၤ. ယကွၢ် ဒီးပကကွၢ်စ့ၢ်ကီးလီၤ. ယကွၢ်ဒီးပကကွၢ်စ့ၢ်ကီးလီၤ. ဒ်ဖုသရၣ်ဒိၣ်အ့စှၤ တဘျီ ဖဲလၢအဝဲမၤ ကီၢ်ပှၤအံၤကွံာ်ဖးထီၣ်ဆၢကတီၢ်လၢကီၢ်စီတံအပူၤန့ၣ် ပပှၤကညီဘျၢထံခွ့ၡၢၣ်သရၣ်သမါကြၢးတၢ်မၤလိ အကတိၤအခါ ပှၤသံကွၢ်ဝဲဒၣ်အဖု သရၣ်ဒိၣ်အ့စှၤ ဖုဧၢ, တၢ်ဆၢကတီၢ်အပီးအလီ တၢ်လဲၤထီၣ်လဲၤထီအံၤန့ၣ်မ့ၢ် နကွၢ်အီၤစီဒီဧါ. အဝဲဂဲၤဆၢထၢၣ်ဝဲဒၣ်ကယီကယီကစံးဖိဒီးစံးဝဲဒၣ်, မ့မ့ၢ်ယဲယၤန့ၣ် ယကွၢ်ဒၣ်ခဲလၢာ်လီၤ. ဒီးဆ့ၣ်နီၤက့ၤဝဲလီၤ. ဒီးပှၤနံၤဘၣ်သကိးစ့ၢ်ကီးအီၤန့ၣ်လီၤ. အဝဲတနံၤအံၤနာ်က့န့ၣ် ယကွၢ်လီၤ, ပကွၢ်လီၤ. ဘၣ်ဆၣ်ယကွၢ်ဒီးပကွၢ်န့ၣ်န့ၣ် လၢအမ့ၢ်တၢ်လၢအမၤထီၣ်မၤထီပှၤတကပၤမ့ၢ်နီၤ. အဝဲန့ၣ်မ့ၢ်တၢ်မ့ၢ်တၢ်တီလီၤ. မုၢ်နံၤလၢကဟဲ ဒီးဟဲလံ, ပာ်ဖျါထီၣ်က့ၤစ့ၢ်ကီးဝဲဒၣ် တၢ်လၢပကွၢ်အပူၤ ဒီးပထံၣ်အီၤန့ၣ် ထံကီၢ်ဘိမုၢ်လၢ အလဲၤထီၣ်လဲၤထီ လၢမုၢ်မဆါတနံၤညါအံၤ ထံဒိၣ်ကီၢ်လဲၢ် ဃိးဘ့ၣ်, ထံဒိၣ်ကီၢ်လဲၢ်ဃိးဘ့ၣ်, ခီဖျိလၢဟီၣ်ခိၣ်ကဟူး, ဒ်န့ၣ်အသိး ခီဖျိလၢဟီၣ်ခိၣ်လာ်ထံ အိၣ်စ့ၢ်ကီးဝဲအဃိ တၢ်ကမၤအသး ထံကီၢ်ဃိးဘ့ၣ်အံၤန့ၣ် ကလီၤဘျၢကွံာ်စ့ၢ်ကီး တဆီဘၣ်တဆီ တဆီဘၣ်တဆီ ဆူဟီၣ်ခိၣ်လာ်န့ၣ်လီၤ. လီၤပျံၤလီၤဖုးလီၤ. လီၤဘၣ်ယိၣ်လီၤ. ဒီးကမၤစ့ၢ်ကီးအသးလီၤ. တၢ်ခဲလၢာ် အိၣ်လၢယွၤအတၢ်အဲၣ်တၢ်ကျဲၤအပူၤလီၤ. ဒ်န့ၣ်အသိးစ့ၢ်ကီးလီၤ. ပမၤတၢ်မနုၤသ့လဲၣ်. ပမၤတသ့ယ့ၣ်ၡူးဧၢ, နမ့ၢ်တအိၣ်ဒီးပှၤ လၢတၢ်ဂ့ၢ်အဃိစ့ၢ်ကီးန့ၣ်န့ၣ် ပကဟံးန့ၢ်မၤလိစ့ၢ်ကီးကဒီး တၢ်မုၢ်လၢ်ဘၣ်ဃးဒီး ပှၤကူၣ်ဘၣ်ကူၣ်သ့ လၢအဒွးဝဲအီၤလီၤ. မ့ၢ်တၢ်လၢပှဲၤဒ်လၢကစၢ်ယွၤ အတၢ်ဘၣ်သးပူၤသနာ်က့န့ၣ် ပမၤလိန့ၢ်အီၤသ့, ဒီးပန့ၢ်ဘၣ်စ့ၢ်ကီးတၢ်မၤလိဖးဒိၣ် လၢပကမူဒီးဟံးန့ၢ် ဒီးစိာ်မူအီၤဒီး ခံကွၢ်စီကွၢ် ပဲာ်ဖးနီၤဖးက့ၤပတၢ်အိၣ်မူအိၣ်ဂဲၤစ့ၢ်ကီးအဂီၢ်ကဘၣ်ဝဲအဂီၢ်လီၤ. ပှၤကူၣ်ဘၣ်ကူၣ်သ့စံးဝဲဒၣ် တၢ်လၢပှၤကညီန့ၣ်န့ၣ် မ့ၢ်တအီၣ်ဘၣ်သီ 40 ဒၣ်လဲာ်န့ၣ် အိၣ်မူဝဲသ့ဒံး. မ့ၢ်တအီဘၣ်ထံသၢသီတပူၤစ့ၢ်ကီးဒၣ်လဲာ်န့ၣ်န့ၣ် အိၣ်မူဝဲသ့ဒံး. ဒ်န့ၣ်အသိးစ့ၢ်ကီး တၢ်သၢမံၤတမံၤန့ၣ် မ့ၢ်တသါဘၣ်ဝဲကလံၤန့ၣ် မူဘၣ်ဝဲ 8 မံးနံးသ့ဒ်န့ၣ်လီၤ. ဘၣ်ဆၣ် တၢ်လွံၢ်မံၤတမံၤန့ၣ်တဲဝဲဒၣ် အတၢ်မုၢ်လၢ်မ့ၢ်တအိၣ်ဘၣ်န့ၣ် ဖဲ 1 စက္ကန့်ဖိဒၣ်လဲာ်န့ၣ် သံကွံာ်ဝဲဒၣ်သ့န့ၣ်လီၤ. ပှၤကူၣ်ဘၣ်ကူၣ်သ့တဂၤကွဲးတၢ်ဒီး ယဆိကမိၣ်ဒီးမၤလိကွၢ် မ့ၢ်လီၤ. တၢ်မုၢ်လၢ် တအိၣ်တသ့ဝဲလ့ၤတက့ၢ်ဘၣ်. 1 စက္ကန့်ဖိဒၣ်လဲာ်န့ၣ် တသ့လ့ၤတက့ၢ်ဘၣ်. အဃိဒီးပုၢ်သ့ၣ်ဝဲၢ်သ့ၣ်ဧၢ, မုၢ်မဆါတနံၤညါအံၤ မ့ၢ်ပတၢ်မုၢ်လၢ်အိၣ်ဖဲလဲၣ်. ဒ်န့ၣ်အသိး မုၢ်မဆါတနံၤညါအံၤ ပုၢ်သ့ၣ်ဝဲၢ်သ့ၣ် ပကမၤဒ်လဲၣ်. ကစၢ်ယွၤသံကွၢ်ပမိၢ်ဒိၣ်ပၢ်ဒိၣ် စီၤအၤဒၣ်နိဝ့ အုလၢ သုအိၣ်ဖဲလဲၣ်. တၢ်သံကွၢ်ဒ်ကဟဲအိၣ်ထီၣ်အကလုာ်ကလုာ်မ့ၢ်နီၤ. ဘၣ်ဆၣ် ပကဘၣ်စံးဆၢလီၤ. ကစၢ်ယ့ၣ်ၡူးခရံာ်သးဘိဧၢ, ခဲအံၤယအိၣ်ဒၣ်လၢတၢ်မုၢ်လၢ်မူ လၢနဟံးန့ၢ်သါယၤအပူၤလီၤ. ယတအိၣ်လၢတၢ်လီၢ်အဂုၤအဂၤအပူၤဘၣ်. ယပအိၣ်ဒၣ်နကျဲဒီး ယမၤဒၣ်နတၢ်မ့ၢ်တၢ်တီအတၢ်မၤပူၤလီၤ. လၢတၢ်အံၤအဃိန့ၣ်န့ၣ် ပဟံးန့ၢ်မၤလိတၢ်နီၤဖးတၢတဘီ, တၢ်နီၤဖးတၢတဘီန့ၣ် ယုံကြည်ခြင်းအရာဖြင့် မျှော်လင့်လျက် အသက်ရှင်ပါ။ ယုံကြည်ခြင်းအရာဖြင့် မျှော်လင့်လျက် အသက်ရှင်ပါ။ တနံၤညါအံၤ တၢ်နာ်တၢ်မုၢ်လၢ်တၢ်အဲၣ်တၢ်ကွံ တၢ်လၢထီၣ်ပှဲၤထီၣ် အဒိၣ်ကတၢၢ် မ့ၢ်တၢ်အဲၣ်တၢ်ကွံဒၣ်န့ၣ် ပသ့ၣ်ညါဆိပာ်စၢၤပဝဲကိးဂၤဒဲးလံ. အဃိလၢတၢ်အိၣ်ဖှိၣ်ပူၤန့ၣ် ယတဲတဘျီဘၣ်တဘျီ, ယတဲပုၢ်သ့ၣ်ဝဲၢ်သ့ၣ်ဧၢ, လံာ်စီဆှံလၢပဖးညီနုၢ်အီၤန့ၣ်န့ၣ် ဒ်အမ့ၢ်လံာ်ယိၤဟၣ်အဆၢဖိ 13 အဆၢဖိ 16, ထါစံးထီၣ်ပတြၢၤ 128 အဆၢဖိ 1, လံာ်စီဆှံလၢပရိညီမး, ပရိအီၤခဲအံၤလီၤ. ပမ့ၢ်တကွၢ်လီၤလၢလံာ်စီဆှံအပူၤန့ၣ် ပရိအီၤဘၣ်လီၤ. ဘၣ်ဆၣ်သနာ်က့န့ၣ်ဒီး အဖျၢၣ်တဖၣ်တဲပှၤတၢ်မနုၤလဲၣ်. အခီပညီမ့ၢ်တၢ်မနုၤလဲၣ်. လၢယဂီၢ်လၢပဂီၢ် ပကစိာ်မူအီၤ, ပကမၤန့ၢ်အီၤ, ပကကဲထီၣ်တၢ်အိၣ်သးလၢပကစံၣ်တဲၤတဲလီၤဘၣ်က့ၤစ့ၢ်ကီးဆူပှၤလၢပဃၢၤန့ၣ်န့ၣ် မ့ၢ်ပမၤအီၤလံထဲလဲၣ်. အဝဲအံၤစံးလီၤယသးဒီး လၢတၢ်အိၣ်ဖှိၣ်ပူၤစ့ၢ်ကီးန့ၣ် ယမၤသ့ၣ်နီၣ်ထီၣ်ဘၣ်က့ၤစ့ၢ်ကီး ယွၤအပှၤမုၣ်စ့ၢ်ကီးသ့ၣ်တဖၣ်လီၤ. တၢ်လၢလံာ်စီဆှံလၢပရိညီန့ၢ်အီၤတဆၢတဆၢန့ၣ် အတယိနီတဘျီဘျီ, ကဲထီၣ်တၢ်အိၣ်မူလၢအမၤသီထီၣ်က့ၤစ့ၢ်ကီးပှၤသ့ဝဲဒၣ်လီၤ. မ်ဒ်န့ၣ်အသိးအဃိန့ၣ် ပမ့ၢ်ကွၢ်က့ၤလၢ လံာ် 1 မိၤၡ့ အဆၢဖးဒိၣ် 15 အဆၢဖိ 1 တုၤလၢ 6 န့ၣ် အဝဲန့ၣ်မ့ၢ်ကစၢ်ယွၤကိးထီၣ်ဝဲဒၣ်စီၤအၤဘြၤဟၣ် ဒ်န့ၣ်အသိးပမ့ၢ်ကွၢ်ကဒီးလၢ လံာ် 1 မိၤၡ့ အဆၢဖးဒိၣ် 16 အဆၢဖိ 5 ဒီးတုၤလၢ 6 အံၤန့ၣ်န့ၣ် ကစၢ်ယွၤစံးဘၣ်ဝဲဒၣ်စီၤအၤဘြၤဟၣ်, ယတကိးလၢဘၣ်နမံၤလၢအၤဘြၤဟၣ်ဘၣ်. စးထီၣ်တနံၤညါဆူညါန့ၣ် ယကိးနမံၤလၢအၤဘြၤဟၣ်လီၤ. ဒီးနကကဲထီၣ်ပှၤအါကလုာ်အပၢ်လီၤ. နချံနသၣ်နစၢၤနတီၢ်န့ၣ်ကအါဝဲဒၣ် ဆၣ်ဧိၤဖီဧိၤဒီးမဲဧိၤ လၢပီၣ်လဲၣ်နံၤလီၤ. အၤဘြၤဟၣ်, ဒီးဆူစီၤအၤဘြၤဟၣ် ယွၤမၤသ့လီၤ. တနံၤညါအံၤစ့ၢ်ကီးန့ၣ် ယွၤမၤဝဲသ့လီၤ. လၢယွၤစ့ၢ်ကီးန့ၣ် ယွၤမၤသ့, လၢပဂီၢ်စ့ၢ်ကီးန့ၣ် ယွၤမၤသ့, လိၣ်ဒၣ်တၢ်မုၢ်လၢ်လီၤ. ထဲတစဲးကၣ်ဖိဒၣ်လဲာ် မ်ပတၢ်မုၢ်လၢ် သုတဒုးသံကွံာ်စ့ၢ်ကီးပှၤတဂ့ၤအဂီၢ်န့ၣ်လီၤ. တၢ်နီၤဖးခံမံၤတမံၤ, သည်းခံခြင်းအရာဖြင့် မျှော်လင့်လျက် အသက်ရှင်ပါ. သည်းခံခြင်းအရာဖြင့် မျှော်လင့်လျက် အသက်ရှင်ပါ. ဒ်န့ၣ်အသိးလီၤ. ပမ့ၢ်ကွၢ်က့ၤလၢလံာ် 1 မိၤၡ့ အဆၢဖးဒိၣ် 39 အဆၢဖိ 1 ဒီးတဆၢဒိၣ်ညါ, 1 မိၤၡ့ အဆၢဒိၣ် 40 ဒီးတဆၢဒိၣ်ညါ, 1 မိၤၡ့ အဆၢဖးဒိၣ် 41 ဒီးတဆၢဒိၣ်ညါ, ဖဲန့ၣ်ပကထံၣ်န့ၣ် မတၤအဂ့ၢ်လဲၣ်. ပှၤလၢပကိးညီနုၢ်အီၤမံၤထီဘိလီၤ. ပှၤလၢပမၤလိအဂ့ၢ်ထီဘိလီၤ. ဘၣ်ဆၣ်အတလၢာ်ဝဲတစီဝဲ, မကုန်ခန်းနိုင်သော ကျေးဇူးတော် လၢအအိၣ်ဝဲဒၣ်လၢအက့ၢ်အလဲပူၤန့ၣ်, တနံၤညါအံၤစ့ၢ်ကီး ယမၤလိန့ၢ်အီၤစ့ၢ်ကီးလီၤ. ပှၤအမံၤလၢမ့ၢ်စီၤယိၤသးဒီးစီၤယူဒၤ အတၢ်အိၣ်မူ လီၤဆီဝဲလီၤ. ပမ့ၢ်ဖးလၢလံာ်စီဆှံအပူၤ, စီၤယိၤသးဒီးစီၤယူဒၤ မ့ၢ်ဒီပုၢ်ဒီဝဲၢ်တဖၣ်အတၢ်အိၣ်မူလီၤဆီလီၤ. ကစၢ်ယွၤသိၣ်လိပှၤ လၢပှၤဒီပုၢ်ဝဲၢ်ခံဂၤအဂ့ၢ်အဃိလီၤ. စီၤယိၤသးပမၤန့ၢ်တၢ်မၤလိလၢအအိၣ်လၢာ်လံဧါ, ပမၤလိန့ၢ်အဝဲအတၢ်အိၣ်မူ ကဲဘျုးဝဲလၢယဂီၢ်လၢပဂီၢ်, လၢပကအိၣ်မူလဲၤခီဖျိစိာ်မူအီၤ လၢမုၢ်မဆါတနံၤညါအဂီၢ်န့ၣ် လၢထီၣ်ပှဲၤထီၣ်ဝဲစ့ၢ်ကီးလံဧါ. မ့မ့ၢ်လၢယဂီၢ်ဒီး ယမၤလိအီၤတလၢာ်ဒံးဘၣ်, ယမၤလိအီၤတကတၢၢ်ဒံးဘၣ်, ယမၤလိအီၤတလၢထီၣ်ပှဲၤထီၣ်ဒံးဘၣ်, လၢအမ့ၢ်ဝဲဒၣ်စီၤယိၤသးအတၢ်အိၣ်မူ တၢ်လဲၤခီဖျိအဃိလီၤ. နဒီပုၢ်ဒီဝဲၢ် အသးဟ့နၤ အသးဒိၣ်နၤ အသးထီၣ်နၤ, နဒီပုၢ်ဝဲၢ်ဒၣ်နဲ သးကမၤသံနၤ, လၢခံဆါလီၤကွံာ်နၤ, ပာ်နၤဒ်မ့ၢ်ကုၢ်တဂၤအသိးလီၤ. ဘၣ်ဆၣ်သနာ်က့န့ၣ် ကစၢ်ယွၤအတၢ်ထံၣ်, ကစၢ်ယွၤသးအိၣ်ဒံးလၢလိၣ် ဃုထၢဝဲစီၤယိၤသးဆူတခီထံတခီကီၢ်, လၢကဘၣ်လဲၤကဲထီၣ်ဝဲဒၣ် ကုၢ်တဂၤအသိး, ကဘၣ်လဲၤကဲထီၣ်ဝဲဒၣ်တၢ်ကလံၣ်ကလီစ့ၢ်ကီးန့ၣ် အီၤတဂၤအပီးအလီအသိး, လၢတၢ်ကတဲာ်ကတီၤအပူၤစ့ၢ်ကီးအသိး, လၢအဝဲတၢ်ဟ့ၣ်ထီၣ်ကစၢ်ယွၤတၢ်စိတၢ်ကမီၤတၢ်ဖးန့ၣ်စ့ၢ်ကီး တၢ်မံမီၢ်အခီပညီအဃိအသိး, အဝဲအံၤမ့ၢ်ကစၢ်ယွၤအတၢ်မၤကွၢ်, မ့ၢ်ကစၢ်ယွၤအတၢ်ရဲၣ်တၢ်ကျဲၤ, မ့ၢ်ကစၢ်ယွၤအတၢ်လဲလိာ် စံးဘၣ်က့ၤဝဲအဒီပုၢ်ဒီဝဲၢ်လၢခံလီၤ. အဝဲအံၤန့ၣ်တမ့ၢ်လၢသုဃိဘၣ်, တမ့ၢ်လၢသုဆှၢယၤအဃိဘၣ်. အဝဲအံၤန့ၣ်မ့ၢ်ဒၣ်ကစၢ်ယွၤတၢ်ဆှၢလီၤဆိန့ၢ်ယၤလၢ သုဂီၢ်တခီ လၢပဂီၢ်တခီန့ၣ်လီၤ. လၢတၢ်သးဝံၣ်လီၤဒိ 7 နံၣ်အဆၢကတီၢ်အံၤဒၣ်လဲာ်န့ၣ် ကစၢ်ယွၤအတၢ်ရဲၣ်တၢ်ကျဲၤဆိလၢပဂီၢ်တခီလီၤ. မုာ်ဒိၣ်မးလီၤ. လၢပှဲၤဂ့ၤဒိၣ်မးလီၤ. လီၤမၢ်လိစ့ၢ်ကီးန့ၢ်ဝဲတုၤတနံၤညါဒီးဆူညါခါခဲ အတလဲၣ်တဆီနီတဘျီစ့ၢ်ကီး လၢကစၢ်ယွၤအကလုၢ်ကထါ လံာ်စီဆှံအတၢ်ဒုးနဲၣ်ပှၤကျဲ တၢ်မ့ၢ်တၢ်တီလၢပကတုၤဆူအခီၣ်ထံးမဲာ်ညါ ဆူယွၤမုၢ်တနံၤအတၢ်လၢထီၣ်ပှဲၤထီၣ်အဂီၢ်စ့ၢ်ကီးန့ၣ်လီၤ. တၢ်နီၤဖးသၢမံၤတမံၤ ဆုတောင်းခြင်းအရာ၌ မျှော်လင့်လျက် အသက်ရှင်ပါ။ ဆုတောင်းခြင်းအရာ၌ မျှော်လင့်လျက် အသက်ရှင်ပါ။ အဝဲစ့ၢ်ကီး တၢ်နီၤဖးသၢမံၤတမံၤစ့ၢ်ကီးသနာ်က့န့ၣ် ပစံးကတိၤအထီဘိလီၤ. ကိးမုၢ်နံၤဒဲးလၢအဂီၢ်ထၢၣ်သၢ, ကိးမုၢ်နံၤဒဲး, ကိးမုၢ်ဟါဒဲး, ကိးမုၢ်အနွံဒဲး, ကိးမုၢ်လါဒဲး တုၤလၢ 2024 နံၣ် လါမ့ၤ 1 သီအံၤစ့ၢ်ကီးဒၣ်လဲာ်လံ. ကကဲဘျုးစ့ၢ်ကီးဒ်ဆူညါလၢပဂီၢ်ဒံး, အါမုၢ်နံၤအါမုၢ်သီ အါလါအါနံၤစ့ၢ်ကီးဒံး, အစိၤစိၤဃၣ်ဃၣ်စ့ၢ်ကီးဒံးန့ၣ်လီၤ. တၢ်ထုကဖၣ် ပမ့ၢ်ကွၢ်က့ၤလၢထါစံးထီၣ်ပတြၢၤ 28 အဆၢဖိ 1 ဒီတကလုာ်ညါ စီၤဒၤဝံးအတၢ်ကိးပသူထီၣ်ကစၢ်ယွၤ လၢအတၢ်လဲၤခီဖျိ အတၢ်ဘၣ်ကွၢ်ဆၢၣ်မဲာ်အပူၤအဃိလီၤ. ကစၢ်ယွၤဧၢ, မ့ၢ်နအိၣ်လၢအီၤလၢယဂီၢ်ဧါ, မ့ၢ်နလဲၤသဒၣ်ကွံာ်စူးကွံာ်ညိကွံာ်စ့ၢ်ကီးယၤလံဧါ. ဒ်န့ၣ်အသိးမ့ၢ်နီၤ, တနံၤညါအံၤစ့ၢ်ကီးသနာ်က့န့ၣ် ပကကိးထီၣ်ကစၢ်ယွၤအီၤလီၤ. တၢ်အိၣ်ဖှိၣ်သးပှၢ်တဂၤ လၢတၢ်အိၣ်ဖှိၣ်သကိးအပူၤ, ပဆိကမိၣ်တ့ၢ်အိၣ်ဖှိၣ်အဆၢကတီၢ်, ယဲယသးတထီလၢၤလၢကစၢ်ယွၤလၢၤဘၣ်. ယဃ့တၢ်လၢအီၤအဘျီတဖၣ်အဘျီအဃိန့ၣ် ယသးတထီလၢၤလၢကစၢ်ယွၤအဂီၢ်လၢၤဘၣ်. ဒ်ပစံးအသိး လၢကစၢ်ယွၤအဖီခိၣ်လၢၤဘၣ်. အတၢ်အိၣ်ဖှိၣ်သရၣ်အတၢ်ဂံၢ်ဘါအီၤ သးပှၢ်ဧၢ, နဆိကမိၣ်ကစၢ်ယွၤလၢနသငယ်ချင်းဧါ. ကစၢ်ယွၤန့ၣ်တ့လီၤတၢ်ခဲလၢာ် တၢ်ခဲလၢာ်အိၣ်လၢအစုပူၤလီၤ. ဘၣ်မနုၤအဃိနဘါထုကဖၣ်တၢ်လီၤ နသးတထီလဲၣ်. ကစၢ်ယွၤကစံးဆၢနၤသၢ, ယဖိဧၢ, အိၣ်ခိးဆူသးဒံး, ဟ့ၣ်နၤတဘျီဃီစ့ၢ်ကီးဒံး, ဒ်န့ၣ်အသိးစ့ၢ်ကီးကအိၣ်ဝဲဒၣ်လီၤ. ထဲန့ၣ်ဘၣ်ဒီး သးပှၢ်ဝဲအံၤန့ၣ်န့ၣ် ထိၣ်ကဆှၢလီၤက့ၤစ့ၢ်ကီးအသးဒီးအသးမံ အသးမုာ်က့ၤစ့ၢ်ကီးဝဲန့ၣ်လီၤ. လၢတၢ်ဂ့ၢ်အဃိစ့ၢ်ကီးန့ၣ် တၢ်ထုကဖၣ်ဟ့ၣ်ပှၤ တၢ်ဒုးမူပှၤဒီးတၢ်နာ်လၢအဒုးထူၣ်ဖျဲးက့ၤပှၤ လၢကစၢ်ယွၤအတၢ်က့ၤခီၣ်က့ၤပူၤလၢတၢ်ဒဲးဘးအဖီလာ်န့ၣ် ယဖးဘၣ်တၢ်ကွဲးတခါ လၢ New England ပူၤ ဆှၢလီၤဝဲဒၣ်တၢ်သးခုကစီၣ် ပှၤသးစၢ်နီၢ်ဒီးမိၢ်ဂၤ 200 ဆူ Ecuador အထံအကီၢ် ပှၤသးစၢ်သရၣ်ဝဲန့ၣ် အမံၤလၢ Raymond Edmond န့ၣ်လီၤ. ဖဲန့ၣ်န့ၣ် တၢ်အိၣ်ဖှိၣ်ဖျီဝဲသ့ၣ်တဖၣ်စ့ၢ်ကီးဝံၤဒီး ပှၤဒီမိၢ်ဂၤ 200 ပိာ်လီၤအခံ ဆူ Ecuador အထံအကီၢ်လီၤ. ဒီးဘၣ်လဲၤခီဖျိဝဲတၢ်ကီတၢ်ခဲ ဘၣ်စီစီဆှံဆှံဝဲအီၤလီၤ. ဘၣ်ဆၣ်တၢ်သးခုကစီၣ် ခရံာ်အသးအိၣ်လၢအပူၤလီၤ. လၢတနွံဘၣ်တနွံ တလါဘၣ်တလါအပူၤစ့ၢ်ကီးန့ၣ် တၢ်စံးဝဲဒၣ်လၢ သရၣ်သးစၢ်ဝဲအံၤန့ၣ် ဒိးန့ၢ်ဘၣ်အူရောင်ငမ်းပြား တၢ်ဆါဖးဒိၣ် တနံၤဒီးတနံၤန့ၣ် အဝဲဂံၢ်ဘါသးလီၤစှၤလီၤစှၤလီၤစှၤစ့ၢ်ကီး လၢတၢ်မုၢ်လၢ်တအိၣ်လၢၤဘၣ်. ပှၤသ့ၣ်ညါလံ အမါစ့ၢ်ကီးဒၣ်လဲာ်လၢအအဲၣ်ဝဲ လၢသူၣ်လၢသးဒီဖျၢၣ်လီၤ. လၢဖျီအသးဆၢကတီၢ်ခါ အဆ့ကူအဆ့ကၤဖိဝါကဆှၣ်န့ၣ်န့ၣ် အမါသးဘီနီၢ်ကစၢ်ဒၣ်ဝဲ လဲလိာ်ဝဲဒၣ်အလွဲၢ်ဆူအသူလၢာ်လံ. တၢ်မုၢ်လၢ်လၢာ်လံ. အတံၤသကိးစ့ၢ်ကီးလၢနၢ်ဟူဘၣ်ဝဲအကစီၣ်န့ၣ်န့ၣ် ဆှၢလီၤန့ၢ်ဒံးဝဲဒၣ် အတလါလံ ဝံၤလံ. ဒ်န့ၣ်အသိးစ့ၢ်ကီးလီၤ. လၢအထံအကီၢ်အမိၢ်အတၢ်အိၣ်ဖှိၣ် နၢ်ဟူတၢ်ကစီၣ်တဘျီဃီန့ၣ်န့ၣ် လဲၤဃ့ၢ်သကိးဝဲဒၣ်ဆူတၢ်ထုကဖၣ်အလီၢ်လီၤ. လၢတၢ်သးတဖျၢၣ်ဃီလီၤ. ဘါထုကဖၣ်သကိးလၢတၢ်မဲာ်ထံမဲာ်နိ လၢတၢ်သူၣ်ကနီၤတၢ်သးကညီၤ တၢ်ကနိးကစၢၢ်အပူၤလီၤ. နၣ်ရံၣ်ဝံၤတနၣ်ရံၣ် တနၣ်ရံၣ်ဝံၤတနၣ်ရံၣ် တနၣ်ရံၣ်ဝံၤ ကူးဝဲဒၣ်ယံာ်ဝဲဒၣ် 48 နၣ်ရံၣ်တရံးဃီ ဝံၤဒီး တၢ်မၤအသးဒ်ဘိၣ်ယဲၢ်ဆ့မုၢ်တနံၤလီၤ. ယွၤအသးစီဆှံဟဲလီၤ ဒ်မ့ၣ်အူလၢ်အသိးလီၤ. ဝံၤဒီး တၢ်အိၣ်ဖှိၣ်နၢ်ဟူက့ၤဝဲဒၣ် အသရၣ်အကစီၣ် လၢအတကူစါယါဘျါဘၣ်စ့ၢ်ကီးအသးလၢကသံၣ်တအိၣ်တၢ်နီတမံၤလၢကသံၣ်သရၣ်နီတဂၤဘၣ်စ့ၢ်ကီးအံၤန့ၣ် ကစၢ်ယွၤဒုးမူထီၣ်က့ၤ ဒုးလၢထီၣ်ပှဲၤထီၣ်က့ၤန့ၢ်ဒံးဝဲဒၣ်အဂံၢ်အဘါ အသီသ့ဝဲန့ၣ်လီၤ. အဃိဒီးပတၢ်ဂ့ၢ်တဲဝဲဒၣ် မျှော်လင့်လျက် အသက်ရှင်ပါ။ ယုံကြည်ခြင်းအရာ၌ မျှော်လင့်လျက် အသက်ရှင်ပါ။ သည်းခံခြင်းအရာ၌ မျှော်လင့်လျက် အသက်ရှင်ပါ။ ဆုတောင်းခြင်းအရာ၌ မျှော်လင့်လျက် အသက်ရှင်ပါ။ မ်တၢ်သးဒ့ဒီ သုတအိၣ်လၢယပူၤ ပပူၤတဂ့ၤစ့ၢ်ကီး, ဒ်စံးတ့ၢ်လံလၢတၢ်ကတိၤလၢထးအသိးလီၤ. ပှၤတၢ်မၤလိလၢဖုသၣ်ဘျုး အမုၢ်နံၤအဆၢကတီၢ်ဟးလၢပဟံၣ်ခီဖျိပဖိဒိၣ်ခွါ ပသရၣ်ဒိၣ်အဲၣ်လီၤလၢသိၣ်လိနဲၣ်လိဟ့ၣ်ဂံၢ်ဘါပှၤ, ဒီးယမၤန့ၢ်တၢ်မၤလိ, တၢ်သးဒ့ဒီမ့ၢ်အိၣ်န့ၣ် တၢ်နာ်န့ၢ်ကစၢ်ယွၤတအိၣ်ဝဲဘၣ်, အိၣ်ဝဲတသ့ဘၣ်. မ့ၢ်ဒ်န့ၣ်အသိးစ့ၢ်ကီးလီၤ. မုၢ်မဆါတနံၤညါအံၤ တၢ်လဲၤခီဖျိခဲလၢာ် ပတဲအါထဲစှၤလီၤဒိၣ်ဘၣ်. မ့ၢ်ပတၢ်မုၢ်လၢ် ပတၢ်သန့ၤထီၣ်က့ၤစ့ၢ်ကီး ပသးခဲလၢာ်ဆူကစၢ်ယွၤအအိၣ်န့ၣ် မ့ၢ်တၢ်အမုာ်ဝဲလၢပဂီၢ်လီၤ. မ်ဒ်န့ၣ်အသိးအဃိန့ၣ် ပုၢ်သဝဲၢ်သ့ၣ်ဧၢ, လၢမုၢ်တဂီၤညါအံၤ တၢ်ဂ့ၢ်ဒီးတၢ်နီၤဖးသၢဘီစ့ၢ်ကီးအံၤလၢ ဟ့ၣ်ဒုးသ့ၣ်နီၣ်ထီၣ်က့ၤယၤအဆိကတၢၢ်လီၤ. ဒီးပဝဲဒၣ်ကစၢ်ယွၤအဖိမုၣ်ဖိခွါသ့ၣ်တဖၣ်ကိးဂၤဒဲး ကကဲထီၣ်တၢ်အိၣ်မူလၢကစံၣ်တဲၤတဲလီၤက့ၤစ့ၢ်ကီးဝဲ ဆူဟီၣ်ခိၣ်ဒီတဖျၢၣ်ညါလၢယမၤသ့ၣ်နီၣ်ထီၣ်က့ၤစ့ၢ်ကီးယသးအသိး, ယဟ့ၣ်ဂံၢ်ဘါဒီး ယနာ်န့ၢ်လီၤယသးအသိးစ့ၢ်ကီးခဲလၢာ်ဆူယွၤအစုပူၤန့ၣ်, ဖဲတၢ်ဂ့ၢ်ဒီးတၢ်ဘျုးတၢ်ဖှိၣ် ကလူးပိာ်သကိးခံ တမံၤဃီတစိၤဒၣ်ပှၤ တုၤလၢပကအိၣ်မုာ်ဆိးပၢၤဘၣ်သကိးပဝဲ မုၢ်တနံၤလၢကစၢ်ယွၤအဟံၣ်ပူၤလီၤစိၤလီၤထီတက့ၢ်. တၢ်ဘျုး. တၢ်ဘျုးဒိၣ်မးလီၤ. စံးဘျုးဘၣ်က့ၤ ပတံၤသရၣ်ဒိၣ်မးလီၤ လၢတၢ်ဟဲခီအံၤဒီး ပှၤလၢကစၢ်ယွၤအကလုၢ် ယနာ်ပှၤတလၢ ကကဲထီၣ်က့ၤသးတၢ်ဂံၢ်တၢ်ဘါလၢ ဒ်နီၢ်ဂၤဒဲးအဂီၢ်န့ၣ်လီၤ. ခဲအံၤပကလဲၤလၢတၢ်ထုဆၢကတီၢ်လီၤ. ဒီးညါပှၤဆှၢပှၤလၢတၢ်ထုကဖၣ်န့ၣ်မ့ၢ်သရၣ်ဒိၣ်စီၤဒၤဝဲ ဒီးလၢတၢ်ထုကဖၣ်အဂ့ၢ်န့ၣ် ပကသ့ၣ်နီၣ်ဘၣ်က့ၤတနံၤညါအံၤ ပှၤလၢချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤ ဒီးနံၣ်သးခုသ့ၣ်တဖၣ် လီၤဆီဒၣ်တၢ်ဖိခွါ Victory တနံၤညါအံၤချုးန့ၢ်ဘၣ်ဒၣ် သ့ၣ်နီၣ်လၢတၢ်ဃုာ်ဒီးပှၤအဂုၤအဂၤ တနံၤညါအံၤ ချုးန့ၢ်ဘၣ်ဝဲဒၣ် နံၣ်အိၣ်ဖျဲၣ်ဆၢက့ၤကိးဒံနီၢ်ဂၤဒဲး သ့ၣ်နီၣ်ဝဲလၢတၢ်ထုကဖၣ်စ့ၢ်ကီးန့ၣ်လီၤ. ဒ်န့ၣ်အသိး ပှၤလၢ ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ လၢအိၣ်လၢဟံၣ်လၢဃီလၢတၢ်ဆါဟံၣ်တၢ်ဆါဒၢးသ့ၣ်တဖၣ် တဂၤဒီးကိးဒံနီၢ်ဂၤဒဲး ပကသ့ၣ်နီၣ်ဝဲသ့ၣ်တဖၣ်လၢတၢ်ထုကဖၣ် အိၣ်ဒီး မၤခဲအံၤ ဝၤသးဘိလၢမ့ၢ်ဝဲဒၣ်ကိၣ်မီၤရဲၣ် ခဲအံၤအိၣ်လၢတၢ်ဆါဟံၣ် သ့ၣ်နီၣ်လၢတၢ်ထုကဖၣ်စ့ၢ်ကီးန့ၣ်လီၤ. ဒ်န့ၣ်အသိး ထံကီၢ်တၢ်အိၣ်သးက့ၢ်ဂီၤအကလုာ်ကလုာ်အဃိန့ၣ်ဒီး ပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်တူၢ်လိာ်တူၢ်ကျဲ တၢ်ဃုမူအဖျိးသ့ၣ်တဖၣ်အဂီၢ်န့ၣ်ဒီး ဘါထုကဖၣ်သကိးလၢဂီၤဒီးဆၢကတီၢ်နၣ်ရံၣ်ခဲအံၤ ဃုာ်ဒီးယွၤပှၤဂီၢ်မုၢ်ကိးဒံနီၢ်ဂၤဒဲးန့ၣ်လီၤ. အခဲအံၤလၢအဆိန့ၣ် ပကရူၢ်သကိးပမီထိၣ်လၢမ့ၢ်ဝဲဒၣ် လံာ်ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14 မ့ၢ်ဝံၤဒီး ပကသးဝံၣ်တၢ်ထုကဖၣ်သးဝံၣ်ထဲတဆၢ မ့ၢ်ဝံၤဒီးပသရၣ်ဒိၣ်နီၢ်ကစၢ်ဒၣ်ဝဲကဆှၢပှၤလၢတၢ်ထုကဖၣ် ဒီးပကမၤကတၢၢ်အီၤလၢကစၢ်ခရံာ်တၢ်ထုကဖၣ် သးဝံၣ်ဝဲဒၣ် ဆူနၢ်ပသးခုချ့ထီၣ်မဲာ်တၢ်သးဝံၣ်ထဲတဆၢမ့ၢ်ဝံၤဒီးသရၣ်ဒိၣ် က့ၤက့ၤပှၤလၢတၢ်ဆိၣ်ဂ့ၤပျၢ်န့ၣ်လီၤ. အခဲအံၤ လၢတၢ်သးတဖျၢၣ်ဃီ ပကရူၢ်သကိးပမီထိၣ်န့ၣ်တက့ၢ်. ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်တၢ်ဒဲးဘး, ဒီးမၤဘျါက့ၤထံကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ယုၢ်ထီၣ်လီၤယၤ လၢယွၤသ့ၣ်ညါ ဘၣ်ဘျးကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပူၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ တၢ်ထုကဖၣ်ဆၢကတီၢ် ဘါထုကဖၣ်သကိးလၢတၢ်သးတဖျၢၣ်ဃီဃုာ်ဒီးပကစၢ်ခရံာ်သးဘိလၢအိၣ်လၢပၢ်စုထွဲ. အဘၣ်ပၢ်ဧၢ, ပစံးဘျုး, စံးဘျုး, စံးဘျုးနၤဒိၣ်မးလီၤ. တၢ်အိၣ်သးခဲလၢာ် လၢတနံၤညါအံၤ ပဘၣ်လဲၤခီဖျိအီၤန့ၣ်, တနံၤညါအံၤ ကစၢ်ကလုၢ်ကထါဒုးသ့ၣ်နီၣ်ထီၣ်က့ၤပှၤ လၢတၢ်နာ်ပကမုၢ်လၢ်ဒီးမူသကိး, လၢတၢ်ထုကဖၣ် ပကမုၢ်လၢ်ကစၢ်ဒီးမူသကိး, တနံၤညါအံၤ ပှၤစူၢ်က့ၤနာ်က့ၤတၢ် တၢ်အိၣ်မူန့ၣ်, တၢ်အဂၤသ့ၣ်တဖၣ်မ့ၢ်ဟးဂီၤခဲလၢာ်ဘၣ်ဆၣ် ပကစၢ်ယွၤမူဝဲအဃိန့ၣ်, လၢပှၤကညီအစုကတၢၢ်ခီၣ်ကတၢၢ်, လၢပှၤကညီကူၣ်ဖးတသ့လၢအဆၢကတီၢ်န့ၣ်, တနံၤညါအံၤ ပကစၢ်ယွၤအိၣ်ဒီးတၢ်စံးဆၢ, ဒီးတၢ်လၢအဝဲမၤဝဲခဲလၢာ်အံၤန့ၣ်, မ့ၢ်တၢ်လၢအကြၢးဝဲဒီးဘၣ်ဝဲဒၣ်လၢပှၤကိးကလုာ်ဒဲးအဂီၢ်, လၢတၢ်အဃိပစံးဘျုးကစၢ်ယွၤလီၤ. ယွၤပကစၢ်ဧၢ, တနံၤညါအံၤ နကဆိၣ်ဂ့ၤဘၣ်ပတံၤသရၣ်သးကျၢၤ လၢဟ့ၣ်ခီဟ့ၣ်နီၤကစၢ်ကလုၢ်ကထါ, အဝဲဒၣ်မ့ၢ်ကစၢ်အဖိခွါပှၤကွၢ်သိတဂၤ, ဒ်ကစၢ်ဖိလၢကစၢ်ဒိးသူတ့ၢ်လံအီၤ, ဃုာ်ဒီးအဝဲဟ့ၣ်လီၤသးသပှၢ်ပှၢ်, ဃုာ်ဒီးမၤသးဘိဒီးအဖိမုၣ်ဖိခွါ, ဒီးပှၤလၢအဘၣ်ထွဲဒီးခဲလၢာ်ခဲဆ့, တကးဒံးဘၣ်ယွၤပကစၢ်ဧၢ, ပသးခုဒိၣ်မးလၢတနံၤအံၤပနၢ်ဟူဘၣ်ကစၢ်ကလုၢ်ကထါခီဖျိလၢအီၤ, ဘၣ်လဲၤခီဖျိတၢ်သံကဒုကစၢၢ်ကဆူး လၢအဂုာ်သီအ့ၣ်အီၤ, မၤထီၣ်တၢ်ဆါဟံၣ်သးပ့ၤနီၣ်အသး, ဘၣ်ဆၣ်ကစၢ်ဧၢ, ခ့ပထံၣ်ဘၣ်လၢအိၣ်ဆူၣ်အိၣ်ချ့လၢအကြၢးဒီးအီၤ, အဝဲအိၣ်ဒီးသွံၣ်ထီၣ်တၢ်ဆူးတၢ်ဆါလၢမၤတံာ်တာ်အီၤတဘျီဘျီလီၤ. ဘၣ်ဆၣ်တနံၤအံၤတၢ်သ့ၣ်တဖၣ်တဒိၣ်န့ၢ်ကစၢ်ယွၤဘၣ်ဒ်ကစၢ်ကလုၢ်ကထါလၢဟ့ၣ်ခီဟ့ၣ်နီၤဝဲဒၣ်အသိး, ပသးတဒ့ဒီဘၣ်, ပအိၣ်လၢကစၢ်ယွၤအပူၤ တၢ်အဂၢၢ်အကျၢၤကတၢၢ်လီၤ. အဃိပသးခု လၢတနံၤအံၤကစၢ်ကလုၢ်ကထါလီၤ. ဒ်န့ၣ်အသိးကစၢ်သးဘိယွၤဧၢ, ပသးခုဒိၣ်မးလၢ ပထံၣ် ပှၤကညီလၢပသိးပကျါလီၤ. အဝဲချုးန့ၢ်ဒၣ်နံၣ်အိၣ်ဖျဲၣ်ဆၢက့ၤ 20 ဝီတဝီလၢကစၢ်ယွၤအဘျုး, ဒီးတၢ်လၢပထံၣ်ဘၣ်တခါန့ၣ် ဒ်မ့ၢ်ဝဲဒၣ် ပှၤဘၣ်မူဘၣ်ဒါလၢကျဲးစၢးကရၢတပၤအသိးန့ၣ်, အဝဲမၤဝဲအဂ့ၤကတၢၢ်, ဒီးပထံၣ်ဘၣ်တဂီၤညါအံၤ ဟဲဘူၣ်ဟဲဘါယွၤဃုာ်ဒီး ဖိမုၣ်လၢအဒ့တၢ်, ကစၢ်သးဘိယွၤဧၢ, နကဆိၣ်ဂ့ၤအီၤ လီၤဆီဒၣ်တၢ်ပဖိမုၣ်လၢအဒ့တၢ် အပၢ်, အဝဲဒၣ်ကဘၣ်ဆဲးဝဲဒၣ်ကသံၣ်အဂီၢ်, တနံၤအံၤဘၣ်ထီၣ်ဝဲဒၣ်တၢ်ဆါဟံၣ်, အဃိဘါထုကဖၣ်လၢပတံၤမီၣ်ရဲၣ်အဂီၢ်လီၤ. ကစၢ်သးဘိယွၤဧၢ, ဒီးပစံးဘျုးနၤလၢပအိၣ်ဒီးကစၢ်ယွၤလၢထီဘိ တလဲၤသဒၣ်ပတၢ်ဃ့ဘါန့ၣ်လီၤ. တနံၤညါအံၤကစၢ်ဧၢ, တၢ်ဘျုးဒိၣ်မးလီၤ. နကလုၢ်ကထါစံးဝဲဒၣ် မုၢ်တနံၤအံၤ ယွၤတ့လီၤလီၤ ပကသူၣ်ဖှံသးညီသူၣ်ခုသးခုလၢအပူၤလီၤ. တနံၤညါအံၤကစၢ်ဧၢ, ပမ့ၢ်ကွၢ်ဝဲဒၣ် တၢ်အိၣ်သးဒုးအိၣ်ဝဲဒၣ်အကလုာ်ကလုာ်လီၤ. ဘၣ်ဆၣ် ပစံးဘျုးကစၢ်ယွၤဒိၣ်မးလၢကတဲာ်ကတီၤန့ၢ်ပှၤမူခိၣ်ထံ, ပစံးဘျုးကစၢ်ယွၤဒိၣ်မးလၢကတဲာ်ကတီၤန့ၢ်ပှၤမုၢ်တနံၤအံၤ, ပဝဲသ့ၣ်တဖၣ် တၢ်လၢပမၤလၢပှၤကညီအစုဒု တဘျီဘျီဟးဂီၤသ့, တဘျီဘျီတဘၣ်လီၢ်ဘၣ်စးသ့လီၤ. ဘၣ်ဆၣ်တနံၤအံၤကစၢ်ယွၤအဘျုးတထီၣ်တဲာ်နီတဘျီ တဟးဂီၤနီတဘျီအဃိ ပသးခုဒီးပထံၣ်အါထီၣ်ကစၢ်ယွၤမၤတၢ် လၢပဝဲဖိလံၤသ့ၣ်တဖၣ်အဂီၢ်အဃိ စံးဘျုးယွၤဒိၣ်မးလီၤ. ဆိၣ်ဂ့ၤဘၣ်ပဒ့ခွါသရၣ်လါဒိၣ်ထူ လၢတဂီၤညါအံၤပလီၢ်ဆ့ၣ်နီၤ, ကစၢ်သးဘိယွၤနကဆိၣ်ဂ့ၤအီၤ, အဝဲစ့ၢ်ကီးမ့ၢ်ကစၢ်ဖိခွါသးစၢ်လၢလုၢ်ထီၣ်အသး တယံာ်လၢၤဘၣ်ဝဲအကၠိကက့ၤထီၣ်စ့ၢ်ကီးလီၤ. အးလီၤစ့ၢ်ကီးအီၤ, ဒီးနကဆိၣ်ဂ့ၤအီၤ ဘၣ်ဘျုးဘၣ်ဆိၣ်လၢနၤ, တၢ်လ့ပစီသ့ၣ်တဖၣ်ဒုးကအိၣ်ဝးတရံးအီၤလီၤ. ဘၣ်ဆၣ်အဝဲဒၣ်ကမ့ၢ်ပှၤလၢကစၢ်ယွၤဂံၢ်ဘါမၤနၢၤတၢ်ခဲလၢာ် ဃုာ်ဒီးဖိမုၣ်လၢဒ့တၢ်တဂီၤညါအံၤ, ဃုာ်ဒီးပုၢ်ဒ့မုၣ်လၢဖီၣ်န့ၢ်ပှၤစၢဖီဃာ်ဒီးသုးကလၢၤလီၤ. ကစၢ်တနံၤအံၤဒ် ပဝဲသ့ၣ်တဖၣ် တမ့ၢ်လၢပတကျဲးစၢးဘၣ်, ပကျဲးစၢးကစီဒီ, ဘၣ်ဆၣ်စဲးဖီကဟၣ်သ့ၣ်တဖၣ် တၢ်ဂံၢ်စၢ်ဘါစၢ်အိၣ်အဃိ, တနံၤညါအံၤ ပမ့ၢ်တထံၣ်လီၤဘၣ်ပသး လၢအိၣ်ဖျါရှဲရှဲဘၣ်ဆၣ် ပနၢ်ဟူထီၣ်ဘၣ်ဒံးပကလုၢ်, အဃိကစၢ်ဧၢ တၢ်ဘျုးဒိၣ်မးလီၤ. ဆိၣ်ဂ့ၤဘၣ်ပုၢ်ဒ့မုၣ် လၢသုကလဲၤကနုာ်ဘၣ်တၢ်ကလုၢ်, ဒီးတကးဒံးဘၣ်ပုၢ်လၢဒိးန့ၢ်ဘၣ်တၢ်အီၣ်သ့ၣ်တဖၣ်ကိးဂၤဒဲးစ့ၢ်ကီး နကဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်ဧၢ, တနံၤညါအံၤပသးခု လၢနဆှၢပှၤတုၤလၢနွံဖးဖီလံ, တနံၤညါအံၤပအိၣ်ဒီးတၢ်အိၣ်ဖှိၣ် တၢ်ထုကဖၣ်တၢ်သွဲ ပအိၣ်စ့ၢ်ကီးဒီး ဟါခီလီၤနွံဖးဖီတၢ်ဘူၣ်တၢ်ဘါ ပစံးဘျုးကစၢ်ယွၤဒိၣ်မးန့ၣ်လီၤ. ယွၤပကစၢ်ဧၢ, ပစံးဘျုးနၤလၢပထံၣ်ဘၣ်မိၢ်ပၢ်ခိၣ်နၢ်သရၣ်သမါသ့ၣ်တဖၣ် လၢကဲထီၣ်ဒိၣ်ထီၣ်ထီဒိၣ်မး လၢအိၣ်ဖျါဝဲဒၣ်လၢပမဲာ်ညါသ့ၣ်တဖၣ်ကိးဂၤဒဲး ပဆၢဂ့ၤအီၤလၢတၢ်ထုကဖၣ်ဒ်ကစၢ်အကလုၢ်ကထါအိၣ်အသိးလီၤ. ဒီးတနံၤညါအံၤတၢ်လၢပမၤသ့ၣ်တဖၣ်ဒ်ကစၢ်သးဘိယွၤဧၢ, သုတမ့ၢ်တၢ်လၢအပျံၤကွံာ်ဒီးအတလံာ်ကွံာ်လၢကစၢ်အတၢ်အၢၣ်လီၤတဂ့ၤအီၤ မၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ, နကလုၢ်ကထါစံးဝဲဒၣ်အိၣ်ဒီးတၢ်ယူးယီၣ်ပာ်ကဲလၢသူၣ်က့သးပှၢ်ဒီးဟ့ၣ်တၢ်လၤကပီၤအဃိန့ၣ်, ကစၢ်ဧၢ, ပအိၣ်ဒီးဖံဖံစ့လိာ်, ပအိၣ်ဒီးဖံဖံလီၤအဲၣ်ထူ, ပအိၣ်ဒီးဖုပီဒီးဖံအစံဒူၣ်ဖိထၢဖိ, ပအိၣ်စ့ၢ်ကီးဒီးသူၣ်က့သးပှၢ်သ့ၣ်တဖၣ်လၢဖံဖံပှဲၤဖီ, ညါသ့ၣ်ဖီ, တကးဒံးဘၣ်ယွၤပကစၢ်ဧၢ, ပထံၣ်ဘၣ်စ့ၢ်ကီးဝဲဒၣ် သူၣ်က့သးပှၢ်သ့ၣ်တဖၣ်လၢ Zoom meeting အပူၤ, လၢဘူၣ်သကိးဘါသကိးတၢ်ဒီးပှၤသ့ၣ်တဖၣ်အဃိပသးခုလီၤ. ဖံဖံစ့လိာ် အဝဲဒၣ်အိၣ်ဒီးသွံၣ်ထီၣ်တၢ်ဆူးတၢ်ဆါ ဘါထုကဖၣ်လၢအဂီၢ်, တံတီမံၤပှၤပိာ်မုၣ်နကဆိၣ်ဂ့ၤအီၤလၢသးပှၢ်ဆၢကတီၢ်, ဖံဖံလၢထူဒီမါခံဂၤလၢနကဆိၣ်ဂ့ၤအီၤ, ဃုာ်ဒီး ကစၢ်သးဖိခွါဆံးဖိလၢအိၣ်တဆူၣ်ဘၣ်, ဒ်န့ၣ်အသိးဘါထုကဖၣ်လၢဖုပီဒီးဖံအစံဒူၣ်ဖိထၢဖိ, နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ, ဃုာ်ဒီးဖံပှဲၤဖီ အိၣ်ဒီး cholesterol တၢ်ဆူးတၢ်ဆါ ဘါထုကဖၣ်လၢအဂီၢ်လီၤ. ဒ်န့ၣ်အသိးညါသ့ၣ်ဖီ ဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤဘၣ်တၢ်လၢအပၢ်လၢအိၣ်ဒီးသးတၢ်ဟူးတၢ်ဆူးတၢ်ဆါ, ကစၢ်ဧၢ, ပဆၢဂ့ၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဖံဖံလၢာ်သီလၢဘူၣ်သကိးဘါသကိးတၢ်ဒီးပှၤကိးမုၢ်အီၤ နကဆိၣ်ဂ့ၤအီၤ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီး ဖံဘဲ ပထံၣ်ဘၣ်ဘါသကိးတၢ်ဒီးပှၤလီၤဆီအဖိမုၣ် နကဆိၣ်ဂ့ၤအီၤ, ယွၤတၢ်တၢ်အဝဲမဲာ်ချံတထံၣ်အတသ့ဘၣ် နကဆိၣ်ဂ့ၤအီၤ, ဒ်န့ၣ်အသိးယွၤပကစၢ်ဧၢ, ပဆၢဂ့ၤဘၣ်စ့ၢ်ကီးဒံး မၤနိမုၢ်ပှၤပိာ်ခွါမုၢ်ပှၤပိာ်မုၣ် နကဆိၣ်ဂ့ၤအပၢ်လၢသးပှၢ်ဆၢကတီၢ်, ပဆၢဂ့ၤဘၣ်စ့ၢ်ကီးဖံအ့ဖြ့ၣ်မိၢ် ပထံၣ်ဘၣ်လီၤ. ဟ့ၣ်အီၤတၢ်ဂံၢ်တၢ်ဘါခီဖျိသနာ်, ဘါထုကဖၣ်ဆၢဂ့ၤဘၣ်စ့ၢ်ကီးဒံး ပအိၣ်ဒီးဖု Reverend စီၤဘီ နကဆိၣ်ဂ့ၤအီၤ, နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ, ပထံသရၣ်ဒိၣ်စိ နကဟ့ၣ်အီၤတၢ်ဂံၢ်တၢ်ဘါ, ဖံထူဂ့ၤ ဘါထုကဖၣ်လၢသူၣ်က့သးပှၢ်အဂီၢ်လီၤ. ကစၢ်သးဆိၣ်ဂ့ၤအဝဲသ့ၣ်ကိးဂၤဒဲး, ဒီးပကွၢ်စ့ၢ်ကီးဒီးလၢသရိာ်ပူၤ ပအိၣ်ဒီးညါတဘိ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ, ဆိၣ်ဂ့ၤဘၣ်စ့ၢ်ကီးဒံး ဖုစတဲပၢ် နကဆိၣ်ဂ့ၤအီၤ, မၤပူကိၣ်အမိၢ်လၢသးပှၢ်ဆၢကတီၢ်, ညါမိၢ် နကဆိၣ်ဂ့ၤအီၤ, ဖံဖျၢၣ် နကဆိၣ်ဂ့ၤအီၤ, တကးဒံးဘၣ်ယွၤပကစၢ်ဧၢ, ပအိၣ်စ့ၢ်ကီးသရၣ်ဖီကဘီအမိၢ် ဟ့ၣ်အဝဲသ့ၣ်တဖၣ်တၢ်ဂံၢ်တၢ်ဘါခီဖျိသးလၢနၤ, ဒ်သိးအမိၢ်လၢဒ့န့ၢ်ပှၤတၢ် နကဆိၣ်ဂ့ၤအီၤ, ယွၤပကစၢ်ဧၢ, ပသးခုဒိၣ်မးလၢပအိၣ်ဒီးသူၣ်က့သးပှၢ်သ့ၣ်တဖၣ် ကဲထီၣ်ဒိၣ်ထီၣ်ထီဒိၣ်မးအဃိ ပသးခု, အိၣ်ဒီးဖုဖိကစၢၢ်ပၢ်လၢအိၣ်ဒီး ဆံးကဲအံၤတၢ်ဆူးတၢ်ဆါတကးဒံးဘၣ်, ဖံဆါဘါထုကဖၣ်လၢအဂီၢ်ဆၢဂ့ၤအီၤ, ပအိၣ်စ့ၢ်ကီးဒီး ပဖံမ့ၢ်ရံလၢမ့ၢ်ပတံၤသရၣ်စီၤဝါမါ နကဆိၣ်ဂ့ၤအီၤ, နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ, ဃုာ်ဒီးဘါထုကဖၣ်စ့ၢ်ကီး ကစၢ်သးအန့ၣ်မုၢ်မူ, ဒ်န့ၣ်အသိး Aunty Mary နကဆိၣ်ဂ့ၤဘၣ်ညါသရၣ်မုၣ်အ့ဆိ ဖုသရၣ်မၤကူ ဖုသရၣ်မုၣ်ဖီဘီရှဲသ့ၣ်တဖၣ် ဒ်န့ၣ်အသိး နကဆိၣ်ဂ့ၤဘၣ်စ့ၢ်ကီးဒံး, ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးဒီးညါဟူမုၢ်မိၢ် နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ, ပဆၢဂ့ၤဘၣ်ညါအဲၣ်ထံကီၢ်မိၢ် ဘါသကိးတၢ်ဒီးပှၤကိးမုၢ်အီၤ နကဆိၣ်ဂ့ၤအီၤ, တံၤတဝါလ့ပၢ် နကဆိၣ်ဂ့ၤအီၤ, ဆိၣ်ဂ့ၤဘၣ်စ့ၢ်ကီးဒံး ပအိၣ်ဒီးညါပံအမိၢ် လၢ 90 ဘျဲၣ်လံ နကဆိၣ်ဂ့ၤအီၤလီၤဆီဒၣ်တၢ် ကစၢ်သးဘိယွၤဧၢ, အလံၤခွါဖိ လၢမ့ၢ်သရၣ်ဟ့ၣ်လီၤလးသ့ ဒီးဖိမုၣ်ခုၣ်ဂ့ၤဖီသ့ၣ်တဖၣ် အဝဲသ့ၣ်တဖၣ် တနံၤညါအံၤအိၣ်စ့ၢ်ကီးဒီးတၢ်ဒိးတ့ဖျီ ဘါထုကဖၣ်လၢနကတဲာ်ကတီၤတၢ်ဆိၣ်ဂ့ၤခီဖျိသးလၢနၤစ့ၢ်ကီး, တကးဒံးဘၣ်ညါဖိသ့မိၢ် ကစၢ်နကဟ့ၣ်အီၤတၢ်ဂံၢ်တၢ်ဘါ အဝဲအိၣ်ဒီးဘၣ်ထီဃာ်ဝဲဒၣ် ပာ်လၢအဝဲဒၣ်ကလံၤပူၤ ဘါထုကဖၣ်လၢနကဆိၣ်ဂ့ၤအီၤလၢတၢ်လဲၤတၢ်က့ၤခဲလၢာ်ခဲဆ့, တကးဒံးဘၣ်ဆိၣ်ဂ့ၤဘၣ်စ့ၢ်ကီး ပတ့တိၢ်မိၢ်ပၢ်သ့ၣ်တဖၣ်လၢ ဖံဖုသ့ၣ်တဖၣ်လၢသးပှၢ်ဆၢကတီၢ်ဃုာ်အမိၢ်လၢအိၣ်ဒီးသူၣ်ဃ့ထီတၢ်ဆူးတၢ်ဆါ, ဘါထုကဖၣ်လၢကဲဒိၣ်အမိၢ်အဂီၢ်မ့ၢ် မၤပိာ်ပၢ်အဂီၢ်မ့ၢ်ဂ့ၤ နကဆိၣ်ဂ့ၤဘၣ်စ့ၢ်ကီး ထံလုၢ်မီၢ်အဂီၢ်မ့ၢ်ဂ့ၤ, ဒ်န့ၣ်အသိးပအိၣ်စ့ၢ်ကီးဒီးတၢ်လုၢ်ထူဖံ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ, ဘါထုကဖၣ်စ့ၢ်ကီးလၢပအိၣ်ဒီးတံၤ လၢမ့ၢ်တံၤအ့ဒြူပၢ်လၢ 80 ဘျဲၣ် နကဆိၣ်ဂ့ၤအီၤ, ဆိၣ်ဂ့ၤဘၣ်စ့ၢ်ကီးညါအ့ဒြူမိၢ်, ဒ်န့ၣ်အသိးတံၤယုၢ်နၢ်ဖီပၢ် နကဆိၣ်ဂ့ၤအီၤ, ဆိၣ်ဂ့ၤဘၣ်စ့ၢ်ကီးဒ်ညါဆၢဖိမိၢ်, ဘါထုကဖၣ်လၢအီၤထံခ့ကံပၢ် နကဆိၣ်ဂ့ၤအီၤ, အဝဲစ့ၢ်ကီးအိၣ်ဒီးအကပၤတခီမး, ဘါထုကဖၣ်လၢအဂီၢ်အိၣ်ဒီးသွံၣ်ထီၣ်တၢ်ဆူးတၢ်ဆါ ကစၢ်ဧၢ နကမၤစၢၤအီၤ, ဆိၣ်ဂ့ၤဘၣ်စ့ၢ်ကီးဒံး ပအိၣ်ဒီးသရၣ်ဆါမူလၢသးပှၢ်ဆၢကတီၢ် တံၤမီၢ်ပှဲၤမိၢ်ညါမီၢ်ပှဲၤ ကစၢ်တံၤမီၢ်ပှဲၤပၢ်မီၢ်ပှဲၤမိၢ်သ့ၣ်တဖၣ် နကဆိၣ်ဂ့ၤအီၤဃုာ်ဒီး ဘါထုကဖၣ်စ့ၢ်ကီးလၢပအိၣ်ဒီး ဖံဖံလၢ ဖံဖံလၢမ့ၢ်ဝဲဒၣ် အဲၣ်မူမိၢ်တကးဒံးဘၣ် နကဆိၣ်ဂ့ၤဘၣ်စ့ၢ်ကီး စီၤအဲၣ်ခုၣ်အမိၢ်, ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီး မၤမုၢ်ဆ့မံၤပှၤပိာ်မုၣ်တကးဒံးဘၣ် နကဆိၣ်ဂ့ၤဘၣ်တံၤသကိးဘံထူ နကဟ့ၣ်အီၤတၢ်ဂံၢ်တၢ်ဘါခီဖျိနဒ်မ့ၢ်တၢ်ပှၤပၢလီၢ်ဆ့ၣ်နီၤအသိး ကဘၣ်ဆိၣ်ဂ့ၤလၢနၤ ဆိၣ်ဂ့ၤဘၣ်စ့ၢ်ကီးဒံး ဘါထုကဖၣ်ဆၢဂ့ၤဆၢဝါဘၣ်စ့ၢ်ကီးဒံး န့ၢ်တၢ်ဂ့ၤအဖုလၢအိၣ်ဒီးဆံးက့တၢ်ဆူးတၢ်ဆါ နကဆိၣ်ဂ့ၤအီၤ, ယွၤပကစၢ်ဆိၣ်ဂ့ၤဘၣ်စ့ၢ်ကီးဒံး သရၣ်ဘံယၤမ့ၢ်အမိၢ်လၢသးပှၢ်ဆၢကတီၢ် တံၤသရၣ်ဒိၣ်ဖိလ့ၣ်ဒီမါခံဂၤလၢ နကဆိၣ်ဂ့ၤအီၤ ဆိၣ်ဂ့ၤဘၣ်ညါဘဲ နကဟ့ၣ်အီၤတၢ်ဂံၢ်တၢ်ဘါခီဖျိအဝဲဘၣ်ကတီၤသးတဘၣ်အူကသံၣ်ထီဘိလီၤ. ဆိၣ်ဂ့ၤဘၣ်စ့ၢ်ကီးဒ်ဘါထုကဖၣ်လၢပအိၣ်စ့ၢ်ကီးဒီး ပညါသရၣ်မုၣ်ထံမူအမိၢ်သးပှၢ်န့ၣ် ကဆိၣ်ဂ့ၤအီၤ ဃုာ်ဒီးဖံဖဲထူမိၢ်ဘါထုကဖၣ်လၢအဂီၢ်လီၤ. ထံဖုစီၤရံၣ်ဘါထုကဖၣ်လၢအဂီၢ်လၢပသူၣ်ထံအိၣ်တခါအံၤ ကစၢ်ကမၤဘျါက့ၤသရၣ်စၢ်စံးလၢပၢ် ပဆၢဂ့ၤအီၤလၢတၢ်ထုကဖၣ်လီၤ. အိၣ်လၢသးပှၢ်ဆၢကတီၢ်အိၣ်ဒီးကလံၤမၤတံာ်တာ်အိၣ်ဒီးကလံၤတၢ်ဂံၢ်စၢ်ဘါစၢ်ဘါထုကဖၣ်လၢဝဲဒၣ်အဂီၢ် ဆိၣ်ဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒ်ဒီး ပမၤသရၣ်မုၣ်စံးစံးကၠီၤအမိၢ်ပၢ် ဒီးနကဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးလၢပအိၣ်ဒီး ပတံၤဘုစဲးအမံၤပှၢ်ပိာ်ခွါတကးဒံးဘၣ် နကဆိၣ်ဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဖံအ့ဖြ့ၣ်မိၢ် ဘါထုကဖၣ်လၢအဂီၢ် ဃုာ်ဒီးဖုသးရဘီပၢ် နကဆိၣ်ဂ့ၤအီၤလၢသးပှၢ်ဆၢကတီၢ် ပအိၣ်စ့ၢ်ကီးဒီး တၢ်အဲၣ်ဖိအမိၢ် ဘါထုကဖၣ်လၢအဂီၢ် ညါပစံးဘၣ်မိၢ် နကဆိၣ်ဂ့ၤဘၣ်စ့ၢ်ကီးအီၤ ဟ့ၣ်အီၤတၢ်အဲၣ်တၢ်အိၣ်ဒီးသွံၣ်ထီၣ်တၢ်ဆူးတၢ်ဆါ ဆိၣ်ဂ့ၤဘၣ်စ့ၢ်ကီးဒ် ခိၣ်နၣ်ရူမံၤပှၢ်ပိာ်မုၣ် ဒ်သိးယွၤပကစၢ်ဧၢ ပဆၢဂ့ၤဆၢဝါဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ပတံၤညါထံဖီလၢဘၣ်ထီၣ်ဃာ်အသးလၢစဲးမ့ၢ် တံၤလုၢ်ပှ့ၤဒီးမိၢ်သးပှၢ်မ့ၢ် ဖံအဲမလ့ၣ်ဖံ နကဆိၣ်ဂ့ၤအီၤ ဆိၣ်ဂ့ၤဘၣ်စ့ၢ်ကီးဒ် တံၤသကိးဖးလ့မံၤပှၢ်ပိာ်မုၣ် နကဆိၣ်ဂ့ၤအီၤလၢသးပှၢ်ဆၢကတီၢ် ယွၤပကစၢ်ဧၢ ပဆၢဂ့ၤဘၣ်စ့ၢ်ကီးဒ် သုးက့သးပှၢ်သ့ၣ်တဖၣ်လၢအိၣ်လၢကစၢ်အမဲာ်ညါ ဆိၣ်ဂ့ၤဘၣ် အၣ်ဒံၣ်အါၡါလၢကလံၤမၤတံာ်တာ်လၢသးပှၢ်ဆၢကတီၢ် နကဆိၣ်ဂ့ၤဘၣ်ဖံဖီဂ့ၤ ဆိၣ်ဂ့ၤဘၣ်စ့ၢ်ကီးဒ် ပအိၣ်ဒီးကွၢ်ဒူအမိၢ်မ့ၢ်ဂ့ၤ ပအိၣ်စ့ၢ်ကီးဒီး တံၤတၢ်ကဒု ဘါထုကဖၣ်လၢတံၤအဲၣ်ဝါအဂီၢ် နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ဖံမုၢ်ကၠိ နကဟ့ၣ်အီၤတၢ်အဲၣ်တၢ်ဘါ ခီဖျိသးလၢနၤ တကးဒံးဘၣ် ယွၤပကစၢ်ဧၢ ပအိၣ်စ့ၢ်ကီးဒီးသုးက့သးပှၢ်သ့ၣ်တဖၣ်လၢမ့ၢ်ဒၣ်ဖံ လၢဘါသကိးတၢ်ဒီးပှၤသ့ၣ်တဖၣ် ဖံခရံာ်မ့ၢ် ဖံရံခၣ် ဖုမၤမၤ ဖုအံၤစဲသ့ၣ်တဖၣ် နကဆိၣ်ဂ့ၤအီၤ ဃုာ်ဒီးဖံခု နကဆိၣ်ဂ့ၤအီၤ ဆိၣ်ဂ့ၤဘၣ်စ့ၢ်ကီး ဖံခါရံၣ်ဖိ မ့ၢ်ပှၤလၢသးဖှံထီဘိတဘိယူၢ်ဃီ နကဆိၣ်ဂ့ၤအီၤ ဆိၣ်ဂ့ၤဘၣ်ဖံဖှံ ဒ်သိးယွၤပကစၢ်ဧၢ ပဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးသုးက့သးပှၢ်သ့ၣ်တဖၣ်လၢအိၣ်လၢကစၢ်အမဲာ်ညါ ပဆၢဂ့ၤအဝဲသ့ၣ်တဖၣ် မၤထူၣ်ဖီဒိၣ်အပၢ် နကဆိၣ်ဂ့ၤအီၤ နကဟ့ၣ်အီၤတၢ်အဲၣ်တၢ်ဘါ ခီဖျိသးလၢနၤ ဒ်သိးယွၤပကစၢ်ဧၢ ပဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးခိၣ်နၢ်သရၣ်သမါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါ ဘါထုကဖၣ်စ့ၢ်ကီးလၢအဝဲသ့ၣ်တဖၣ်အဂီၢ်လီၤ. နကဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်လၢကစၢ်တံၤသကိးဖးအူဖိလၢကလံၤမၤတံာ်တာ်အီၤမ့ၢ်ဂ့ၤ, ဘါထုကဖၣ်ဒီးဟါကဲကဲအဂီၢ်မ့ၢ်ဂ့ၤ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ဘါထုကဖၣ်လၢပညါပံပံအဂီၢ် ဒီးတကးဒံးဘၣ် နကဆိၣ်ဂ့ၤဘၣ်စ့ၢ်ကီးဒ် တကိၢ်လိာ်အမိၢ်က့ၤဒ်ဟဲက့ၤတုၤလံ နကဟ့ၣ်အီၤတၢ်အဲၣ်တၢ်ဘါ ခီဖျိသးလၢနၤ ပဆၢဂ့ၤဘၣ်စ့ၢ်ကီးဒ် ကစၢ်သးဘိယွၤ ပအိၣ်စ့ၢ်ကီးဒီး ညါသရၣ်မုၣ်စၢ်လါမၢ်အဝဲၢ်ခွါလၢကလံၤမၤတံာ်တာ် မၤဘီလၢကလံၤမၤတံာ်တာ် တကးဒံးဘၣ် နကဆိၣ်ဂ့ၤညါစၢ်ရူလၢ ကစၢ်တစုတခီဒ်ကလံၤမၤတံာ်တာ် ဘၣ်ဆၣ်ပထံၣ်အမ့ၢ်ပှၤလၢသးဖှံလၢကစၢ်ထီဘိလီၤ. ဆိၣ်ဂ့ၤဘၣ်မၤဖီနၢမူ ဘါထုကဖၣ်လၢအဂီၢ်လီၤ. နကဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်ဧၢ, တနံၤညါအဝဲသ့ၣ်တဖၣ်ဟးတသ့ဘၣ် လဲၤက့ၤတသ့ဘၣ် မၤဘီလ့ၣ် နကဆိၣ်ဂ့ၤအီၤ, ဟဲစိာ်ဝဲသ့ၣ်တဖၣ်လၢကစၢ်အမဲာ်ညါလီၤ. ကစၢ်သးပသ့ၣ်ညါကစၢ်ယွၤမၤတၢ်သ့, ဒီးကမၤဝဲဒၣ်လၢအဆၢကတီၢ်အဃိ ပသးခုစံးဘျုးယွၤဒိၣ်မးလီၤ. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်ဒီးပညါစၢ်ရူအလံၤမုၣ်ဖိလၢမ့ၢ်သရၣ်မုၣ်ဝ့စၢ်အဖိမုၣ်ဖိဒံးခံလါလီၤ. အဝဲဒၣ်ကစၢ်သးဘိယွၤဧၢ, အီၣ်တၢ်အိၣ်တၢ်တဘဲဘၣ်အဃိ ဘါထုကဖၣ်လၢအဝဲဒၣ်အဂီၢ် နကဟ့ၣ်အီၤတၢ်အဲၣ်တၢ်ဘါအဂ့ၢ်ဒ်လဲၣ်. မိၢ်ဒီးပၢ်ဘၣ်လဲၤခီဖျိတ့ၢ်လံဝဲဒၣ် ဘၣ်ဃးဒီးတၢ်ဆူးတၢ်ဆါတၢ်မၤတံာ်တာ်လၢဖိ ဒိဝဲဒၣ်နုာ်တသ့ဘၣ်. ကစၢ်သးဘိယွၤအဃိ ဘၣ်ဒိတၢ်နိၣ်ပူၤလီၤအဃိ ဖိတဂၤအံၤ ကစၢ်သးဘိအိၣ်က့ၤတၢ်အီၣ်က့ၤတၢ်ကဘဲ အိၣ်ဆူၣ်ချ့အီၤမၤစၢၤဘၣ်န့ၣ်တက့ၢ်. ဘါထုကဖၣ်လၢတံၤသရၣ်ဒဲမူဒံ ကစၢ်အဘျုးဖှိၣ်အဃိ အဝဲဒၣ်စံၣ်လီၤလၢတၢ်ဆါဟံၣ်လံ လီၤဒုတဘျါဒံးဘၣ် အိၣ်လီၤအဃိ ဘါထုကဖၣ်လၢအဂီၢ် ဒီးနကဆိၣ်ဂ့ၤအီၤ ပှၤလၢအအံးထွဲကွၢ်ထွဲအဘူးတၢၢ်လၢအမ့ၢ်မါဒီးဖိမုၣ် နကဆိၣ်ဂ့ၤအီၤန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးလၢပတံၤမီၢ်ရဲၣ်ဒ် ပဘါထုကဖၣ်တ့ၢ်လံအသိးလၢတနံၤအံၤကဘၣ်ထီၣ်တၢ်ဆါဟံၣ်ဒီး ဘါထုကဖၣ်လၢအဝဲဒၣ်ကဘၣ်ဘျါက့ၤတၢ်ဆူးတၢ်ဆါလၢမၤတံာ်တာ်သ့ၣ်တဖၣ်ခဲလၢာ်ခဲဆ့ တကးဒံးဘၣ်ယွၤပကစၢ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပှၤဘၣ်ဆူးဘၣ်ဆါသ့ၣ်တဖၣ် လၢအိၣ်လၢကစၢ်အမဲာ်ညါလၢပတသ့ၣ်ညါသ့ၣ်တဖၣ် အိၣ်ဒံးအါမးလီၤဆီဒၣ်တၢ် ပအဲၣ်ဒိးဘါထုကဖၣ်လၢကစၢ်ဖိမုၣ်ဖိဘၣ်ကွၢ်ဆၢၣ်မဲာ်ဝဲဒၣ် cancer တၢ်ဆူးတၢ်ဆါသ့ၣ်တဖၣ် ဘါထုကဖၣ်လီၤ. ပတံၤတံၤကါဝဲဒၣ်ဘၣ်ကွၢ်ဆၢၣ်မဲာ်ဒီး throat cancer အိၣ်ဝဲဒၣ်လၢ stage 1 ဘါထုကဖၣ်လၢအဂီၢ် ဒ်န့ၣ်အသိးသရၣ်မုၣ်အ့ဘ့နစၢ် ပထံၣ်ဘါသကိးတၢ်ဒီးပှၤကိးမုၢ်ဂီၤ နကဆိၣ်ဂ့ၤအီၤ ခုၣ်ထူအမိၢ် ဘါထုကဖၣ်လၢအဂီၢ် ပအိၣ်ဒီးပဒီပုၢ်ဝဲၢ်မုၢ်ဆၣ်လီၤအဲၣ်လၢဘၣ်တြီဝဲဒၣ်ကံၢ်မိၢ် ဒီပုၢ်ဝဲၢ်ဒိၣ်ဝါ လၢဘၣ်တြီဝဲဒၣ်ကံၢ်မိၢ်တကးဒံးဘၣ် ယွၤပကစၢ်ဧၢ ဘါထုကဖၣ်စ့ၢ်ကီးလၢပဖါစိထဲလၢအိၣ်ဒီးအူမၤကံ cancer ဘါထုကဖၣ်လၢအဝဲဒၣ်အဂီၢ် ဒ်န့ၣ်အသိးယွၤပကစၢ်ဆိၣ်ဂ့ၤအီၤ မညါလုၢ်လုၢ်ဘါသကိးတၢ်ဒီးပှၤလီၤ. နကဆိၣ်ဂ့ၤအီၤ နကဟ့ၣ်အီၤတၢ်အဲၣ်တၢ်ဘါ ခီဖျိသးလၢနၤ အဝဲဒၣ်စ့ၢ်ကီး ဘၣ်ကၢ်သးအိၣ်လီၤ. ဘါထုကဖၣ်လီၤ သွံၣ်ကၠီပံးတခါလၢအခီၣ်တခါအံၤ ကစၢ်နကတဲာ်ကတီၤက့ၤတၢ်ဆိၣ်ဂ့ၤတကးဒံးဘၣ် ပအိၣ်ဒီးပတံၤ သရၣ် Joseph ဝါလၢဘၣ်ဆဲးဝဲဒၣ်ကံၢ်မိၢ် ဒ်န့ၣ်အသိးဘါထုကဖၣ်သရၣ်မုၣ် ကစၢ်သးဘိနကဆိၣ်ဂ့ၤဘၣ်သရၣ်မုၣ် အမုၣ်လၢဘါထုကဖၣ်လၢဘၣ်တြီဝဲဒၣ်ကံၢ်မိၢ် နကဆိၣ်ဂ့ၤအီၤတကးဒံးဘၣ် ပအိၣ်စ့ၢ်ကီးဒီးတံၤသရၣ် ပညါ ပဘါထုကဖၣ်စ့ၢ်ကီးလၢပဖိလၢမ့ၢ်တံၤဘံဟဲအဖိမုၣ်စ့ၢ်ကီးလၢမ့ၢ်ဒၣ် အဝဲစ့ၢ်ကီးအမုၣ်လၢအိၣ်ဒီးအကီၢ်ယူၢ်ဆါတခါ ကီၢ်ပူၤလီၢ်ဆါတခါအံၤ ဘါထုကဖၣ်စ့ၢ်ကီးလၢအဝဲဒၣ်အဂီၢ်လီၤ. ဆိၣ်ဂ့ၤဘၣ်ပဒ့မုၣ်သရၣ်မုၣ်အဲၣ်ဝါဖီ အဝဲဒၣ်ကစၢ်သးဘိဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါလၢမၤတံာ်တာ်အီၤစ့ၢ်ကီးလၢကစၢ်သးဘိယွၤဧၢ ဘၣ်ကူစါယါဘျါသးလီၤ. ဒ်န့ၣ်အသိးကစၢ်သးဘိနကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်ညါသရၣ်မုၣ် သရၣ်မနိနၤအဂီၢ်မ့ၢ်ဂ့ၤ, တကးဒံးဘၣ်ယွၤပကစၢ်ဘါထုကဖၣ်သရၣ်လုၢ်ဒိၣ်အဝဲၢ်မုၢ်အဂီၢ်မ့ၢ်ဂ့ၤ, ဒ်သိးကအိၣ်အဂီၢ်မ့ၢ်ဂ့ၤ, ဒီးပလါပှဲၤဖီသ့ၣ်တဖၣ်လၢအဝဲသ့ၣ်ဘၣ်အိၣ်ဝဲဒၣ် cancer ကသံၣ်ကသီသ့ၣ်တဖၣ် နကဆိၣ်ဂ့ၤဝဲသ့ၣ်, အိၣ်ဒီးညါတၢ်ယိာ်ဒီးတကးဒံးဘၣ် ကစၢ်သးဘိၣ်ဒီပုၢ်ဝဲၢ်လၢဘၣ်ကးအသးသ့ၣ်တဖၣ် နကဆိၣ်ဂ့ၤဝဲသ့ၣ်ကိးဒ်နီၢ်ဂၤဒဲးစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်ဒီးကစၢ်ဖိမုၣ်ဖိခွါလၢဘၣ်ကွၢ်ဆၢၣ်မဲာ်ဒီးကလံၤဒီးအတၢ်ဂံၢ်တၢ်ဘါစၢ်ဘၣ်သ့ကလံၤသ့ၣ်တဖၣ်, ဘါထုကဖၣ်ဖိမုၣ်လၢအမ့ၢ်ဒၣ်ဆံးစၢ်ဖီလၢဘၣ်သ့ကလံၤတနွံတဘျီတကးဒီး ဒီပုၢ်ဝဲၢ်ဒိၣ်နါစ့, ဒီးအိၣ်ဒံးအသကိးမုၣ်တဂၤကိးမံၤတဘၣ် ဘၣ်သ့ကလံၤတနွံခံဘျီစ့ၢ်ကီး မၤအါဂ့ၤဆၢအဝၤလၢဘၣ်သ့ဝဲဒၣ်အကလံၤ တနွံသၢဘျီဒၣ်လဲာ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ပအိၣ်ဒီးဒီပုၢ်ဝဲၢ်သ့ၣ်တဖၣ်လၢအိၣ်ဒီးကလံၤတၢ်ဂံၢ်စၢ်ဘါစၢ်, ဖုဒ့မလ့ဒံယၤလၢအကလံၤပူၤလၢာ်အိၣ်တကးဒံးဘၣ် ပအိၣ်စ့ၢ်ကီးသရၣ်စၢ်စံးဝဲၢ်မုၣ်လၢအသဒံပူၤလၢာ်အိၣ်တကးဒံးဘၣ် ဘါထုကဖၣ်ညါပံာ်ဝဲဒၣ်သဒံပူၤလၢာ်အိၣ်စ့ၢ်ကီး, ဒီးတကးဒံးဘၣ် ပအိၣ်ဒီးကူမၣ်ဖိမိၢ်ပၢ်လၢအိၣ်ဒီးကလံၤတၢ်ဂံၢ်စၢ်ဘါစၢ် ဘါထုကဖၣ်လၢအဝဲသ့ၣ်အဂီၢ် ဆိၣ်ဂ့ၤမၤစၢၤဘၣ်စ့ၢ်ကီး ဖု Reverend စီၤဘီ တံၤသရၣ်ဒိၣ်စိသ့ၣ်တဖၣ် ဘၣ်အိၣ်ဝဲဒၣ်ကလံၤကသံၣ်ကသီသ့ၣ်တဖၣ် ဃုာ်ဒီးညါဝါစၢ် တံၤပီၣ်သ့ၣ်တဖၣ် နကဆိၣ်ဂ့ၤဝဲသ့ၣ်ကိးဒ်နီၢ်ဂၤဒဲးစ့ၢ်ကီးန့ၣ်တက့ၢ်. ယွၤပကစၢ်သးဘိ ဘါထုကဖၣ်ဆၢဂ့ၤဆၢဝါဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ဒီပုၢ်ဝဲၢ်လၢဘၣ်အိၣ်ကလံၤကသံၣ်ကသီသ့ၣ်တဖၣ် ပတံၤ Esther စ့ပၢ် နကဆိၣ်ဂ့ၤအီၤတကးဒံးဘၣ် ယွၤပကစၢ်ဧၢ ဆိၣ်ဂ့ၤမၤစၢၤ အၣ်တ့ၣ်ရီ နကဟ့ၣ်အီၤတၢ်အဲၣ်တၢ်ဘါ ကွၢ်ဖိသၣ်လၢ မၤဆၢခုၣ်အဝဲဒၣ်ကလံၤဘါစၢ်လီၤ. ဘၣ်အိၣ်ကသံၣ်အိၣ်ကသီသ့ၣ်တဖၣ် နကဆိၣ်ဂ့ၤအီၤ တကးဒံးဘၣ် ယွၤပကစၢ်ဧၢ ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးကလံၤတၢ်ဂံၢ်စၢ်ဘါစၢ်မ့ၢ်ဂ့ၤ, ဘၣ်အိၣ်ဝဲဒၣ်ကသံၣ်ကသီသ့ၣ်တဖၣ် ဘၣ်သ့ကလံၤသ့ၣ်တဖၣ်ခဲလၢာ် လၢပှၤနစၢ်ဖိယ့ၣ်ၡူးခရံာ်ပကစၢ်ဘါထုကဖၣ် နကမၤဘျါက့ၤအီၤ, ပအိၣ်ဒီးသရၣ်မုၣ်စၢ်လါမုၣ် ဒီးသရၣ်မုၣ်ဒါသ့ၣ်တဖၣ်လၢတၢ်လဲၤတၢ်က့ၤလီၤဆီ သရၣ်မုၣ်စၢ်လါမုၣ်အဝဲ နလိၤသွံကၠီက့ သရၣ်မုၣ်နါၡ့မိၣ် ဘါထုကဖၣ်လၢသရၣ်ဟ့ၣ်သါမံၤပှၤပိာ်မုၣ် ဃုာ်ဒီးသရၣ်အဲၣ်ဝါ ဃုာ်ဒီးပဝဲၢ်ခွါ Augustine စီၤဖိဒါအမိၢ် ဒီးတကးဒံးဘၣ်ကစၢ်သးဘိယွၤအိၣ်ဒီပုၢ်ဝဲၢ်လၢအိၣ်ဒီးနလိၤသွံကၠီက့သ့ၣ်တဖၣ် ဘါထုကဖၣ်လၢကစၢ်နကဆိၣ်ဂ့ၤအီၤ ဆိၣ်ဂ့ၤပှၤဒ့မုၣ်ဆၢဂ့ၤဝါဘါသကိးတၢ်ဒီးပှၤလီၤ. ဒ်န့ၣ်အသိးဒီပုၢ်ခွါ William နကဆိၣ်ဂ့ၤဘၣ်စ့ၢ်ကီးဒ်ပဒီပုၢ်ဝဲၢ်ခွါန့ၣ် ကီၢ်ဟဲအမါလၢအဝဲသ့ၣ်အိၣ်ဒီးတၢ်ထီၣ်တၢ်ဆူးတၢ်ဆါအိၣ်အဂ့ၤလီၤ. ဘၣ်ဆၣ်မ့ၢ်အိၣ်တၢ်ထီၣ်တၢ်ဆူးတၢ်ဆါကမၤတၢ်ဘါထုကဖၣ် ကစၢ်ကမၤဘျါက့ၤ ဆိၣ်ဂ့ၤမၤအဲၣ်မူလၢအိၣ်ဒီးတၢ်သးအံၣ်တၢ်ဆူးတၢ်ဆါ ကစၢ်ကမၤဘျါက့ၤ တကးဒံးဘၣ်ပအိၣ်စ့ၢ်ကီးဒီး သးအိၣ်ဖှိၣ်သးပှၢ်တနီၤ တံၤသကိးဖးလၢအိၣ်ဒီးသွံၣ်ထီၣ်တၢ်ဆူးတၢ်ဆါ ကစၢ်ကမၤဘျါက့ၤ တကးဒံးဘၣ်တံၤအဲၣ်ကပၤလၢအိၣ်ဒီးခးဆါ တၢ်ဆူးတၢ်ဆါခါအံၤ ကစၢ်နကမၤဘျါက့ၤလၢပှၤနစၢ်ဖိယ့ၣ်ၡူးခရံာ်မံၤ တကးဒံးဘၣ် ပဆၢဂ့ၤဆၢဝါတံၤဂ့ၤလၢထူပာ်ဒီးမိၢ်ခံဂၤလၢအိၣ်ဒီးသွံၣ်ထီၣ်တၢ်ဆူးတၢ်ဆါဘၣ်မိၢ်တထူ ဒီးမိၢ်ခံဂၤလၢအိၣ်ဒီးစံးဆၢသွံၣ်ဆၢ တကးဒံးဘၣ်ပတံၤသကိးန့ၣ်ရူအိၣ်ဒီးစံးဆၢသွံၣ်ဆၢ တကးဒံးဘၣ်ပတံၤသးတၢ်ဒ်ကစၢ်သးအိၣ်ဒီးသွံၣ်တိတကးအိၣ်ဒီးဆံးစ့တၢ်ဆူးတၢ်ဆါ တကးဒံးဘၣ်ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ပမၤကဘျၣ်ဖဲညါစၢ်ယွၤအဲၣ်မၤလံာ်ပတံၤသ့ၣ်တဖၣ်အိၣ်ဒီးသွံၣ်ထီၣ်တၢ်ဆူးတၢ်ဆါ ဘါထုကဖၣ်လၢညါအဲၣ်ထူ ညါမဲာ်ယၢၢ်ဒီးတကးဒံးဘၣ် ညါစီၤထူအ့ဘိၣ်ဒီးညါစံလါမိၢ်သ့ၣ်တဖၣ်လၢအိၣ်ဒီးစံးဆၢသွံၣ်ဆၢဒီးဘၣ်အိၣ်ကသံၣ်ကသီသ့ၣ်တဖၣ် လီၤဆီဒၣ်တၢ်မ့ၢ်ရ့ဖိမိၢ်လၢအိၣ်ဒီးစံးဆၢသွံၣ်ဆၢ ကစၢ်နကမၤဘျါက့ၤဃုာ်ဒီး Caroline မိၢ် လၢအိၣ်ဒီးသွံၣ်ထီၣ်တၢ်ဆူးတၢ်ဆါ ဘါထုကဖၣ်လၢအဂီၢ်လီၤ. နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး ကစၢ်သးဘိယွၤဧၢ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပှၤတၢ်သးကညီၤဆူနၤ လၢပညါသရၣ်ဖဲစ့ဂီၢ် ဘါထုကဖၣ်လၢတံၤသရၣ်ဒိၣ်ပနါဒိၣ် နကဆိၣ်ဂ့ၤအီၤသ့ၣ်တဖၣ်အိၣ်ဒီးစံးဆၢသွံၣ်ဆၢတကးဒံးဘၣ် ပတံၤသရၣ်ဝီလ့စမၠး ဒီးပှၤအဂုၤအဂၤလၢဘၣ်ကွၢ်ဆၢၣ်မဲာ်ဒီးစံးဆၢသွံၣ်ဆၢတၢ်ဆူးတၢ်ဆါသ့ၣ်တဖၣ်လၢတၢ်မၤတံာ်တာ်အိၣ်ဝဲဒၣ်စ့ၢ်ကီးအဃိ ဘါထုကဖၣ်အးလီၤတၢ်ဆူးတၢ်ဆါတခါအံၤလၢပှၤနစၢ်ဖိယ့ၣ်ၡူးခရံာ်မံၤလၢကစၢ်ကမၤဘျါက့ၤ ဒီးတကးဒံးဘၣ်ယွၤပကစၢ်ဧၢ ပအိၣ်စ့ၢ်ကီးဒီးကစၢ်ဖိမုၣ်ခွါတနီၤလၢဘၣ်ကွၢ်ဆၢၣ်သွံလံဘဲနၢ် သရၣ်အံစဲးဝါ ဘၣ်ရိၣ်စံသ့ တကးဒံးဘၣ်ပညါသးဖီ ဒီးတကးဒံးဘၣ်ပအိၣ်စ့ၢ်ကီးဒီး ပုၢ်ဒ့မုၣ် သရၣ်မုၣ်လါဂီၤစ့သ့ၣ်တဖၣ်မ့ၢ်ဂ့ၤ ဒီပုၢ်ဝဲၢ်အ့ဒြၤလ့သ့ၣ်တဖၣ်မ့ၢ်ဒီး ဖိလၢတၢ်ခုကယာ်ကၠိတနီၤလၢပအိၣ်ဒီး လ့ဘဲနၢ်တၢ်ဆူးတၢ်ဆါ ကစၢ်ကမၤဘျါက့ၤတကးဒံးဘၣ် ဘါထုကဖၣ်ပုၢ်ဒ့မုၣ်နီၢ်ဆၣ်ယဲၢ်လၢအဝဲဒၣ်အိၣ်ဒီးယံာ်ပျါလ့ဘဲနၢ် ဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီးလီၤ. နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးကစၢ်ဖိမုၣ်ခွါသ့ၣ်တဖၣ် လၢဘၣ်ကွၢ်ဆၢၣ်ဒီးကံဘီတၢ်မၤတံာ်တာ်အီၤမ့ၢ်ဂ့ၤ ဒ်န့ၣ်အသိးကစၢ်သးဘိယွၤ ဒီပုၢ်ဝဲၢ်တနီၤ လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ်လၢကစၢ်သးဘိယွၤ ပသ့ၣ်တဒူၣ်ညါအံၤ ဘၣ်ကွၢ်ဆၢၣ်မဲာ်ဒီး COVID တၢ်ဆူးတၢ်ဆါသ့ၣ်တဖၣ် အိၣ်ဝဲဒၣ်လၢထံဂၤကီၢ်ဂၤတဘျုးဂၤ ပသ့ၣ်ညါဘၣ်လၢအဝဲသ့ၣ်ဘၣ်ကွၢ်ဆၢၣ်မဲာ်ဒီး COVID တၢ်ဆူးတၢ်ဆါ ဘါထုကဖၣ်လၢအဝဲသ့ၣ်တဖၣ်အဂီၢ်လီၤ. ပအိၣ်ဒီးကစၢ်ဖိမုၣ်ခွါလၢဘူၣ်သကိးဘါသကိးတၢ်ဒီးပှၤကျါ ကအိၣ်ဒီးကသံၣ်သရၣ်သရၣ်မုၣ်ဒူၣ်ဖိထၢဖိသ့ၣ်တဖၣ် နကဆိၣ်ဂ့ၤဝဲသ့ၣ်ကိးဂၤဒဲး လၢတၢ်ကူစါဘျါကစၢ်ယွၤလၤကပီၤကအိၣ်ဖျါထီၣ် ပအိၣ်ဒီး KBC တၢ်ဆါဟံၣ်ခိၣ်နၢ်သ့ၣ်တဖၣ် ဘါသကိးတၢ်ဒီးပှၤ နကဆိၣ်ဂ့ၤဝဲသ့ၣ်ဒီးပမၤသကိးအကိးဂၤဒဲး ပအိၣ်ဒီးသရံးဒီဖဲတၢ်ဆါဟံၣ်ခိၣ်နၢ်သ့ၣ်တဖၣ် ပအိၣ်ဒီးကစၢ်ဖိမုၣ်ခွါသ့ၣ်တဖၣ် လၢအိၣ်သကိးဒီးပှၤလၢတၢ်ဘူၣ်တၢ်ဘါလီၤ တနီၤမၤလၢ NGO တၢ်ဖံးတၢ်မၤ တနီၤမၤလၢပဒိၣ်တၢ်ဖံးတၢ်မၤ နကဆိၣ်ဂ့ၤညါစ့တၢ်ဒူၣ်ဖိထၢလီၤဆီအဝၤကိၣ်ဆူၣ်ချ့ ဒ်သိးယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး လၢကစၢ်ဖိမုၣ်ခွါလၢဘူၣ်သကိးဘါသကိးတၢ်ဒီးပှၤကျါ ပအိၣ်ဒီးပုၢ်ဒ့မုၣ်နိၣ်ရ့လၢအဝဲဒၣ်အဒၢလီၢ်ပူၤအိၣ်ဒီးယံာ်အ့တကး မၤမုၢ်လၢ်ပှဲၤလၢအဝဲဒၣ်အဒၢလီၢ်ပူၤအိၣ်ဒီးယံာ်အ့ ဘါထုကဖၣ်လၢမၤတၢ်မုၢ်လၢ်ပှဲၤမူဂီၢ် နကဆိၣ်ဂ့ၤဝဲသ့ၣ် ကစၢ်သးဘိယွၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးကစၢ်ဖိမုၣ်ခွါသ့ၣ်တဖၣ်လၢလဲၤဖံးလဲၤမၤလၢထံဆၢကီၢ်ဆၢသ့ၣ်တဖၣ် နကဆိၣ်ဂ့ၤအီၤ ဒီးတကးဒံးဘၣ် ကစၢ်သးဘိယွၤပအိၣ်ဒီးဒီပုၢ်ဝဲၢ်တနီၤလၢမၤလၢစံၣ်အိၣ်ပှဲၤအိၣ်ပူၤလၢတၢ်ခိၣ်ဆူန့ၣ် တမ့ၢ်အပျ့ၤသွဲဒီးလၢဆီၣ်ကရၢၢ်တၢ်ဖံးတၢ်မၤသ့ၣ်တဖၣ် ပူၤလၢတၢ်ဟုၣ်တၢ်ဘျးဒီးတၢ်ဘၣ်လီၤဘၣ်စးကမၤသး ကစၢ်ဖိမုၣ်ခွါအါတက့ၢ်လၢတီအူဒုမ့ၢ်ပှၤလၢမၤတၢ်လၢသ့ၣ်ပှၢ်ကစီတၢ်ဖံးတၢ်မၤသ့ၣ်တဖၣ်လီၤ. နကဆိၣ်ဂ့ၤမၤစၢၤဘၣ်အဝဲသ့ၣ်တဖၣ်တၢ်ဖံးတၢ်မၤ လၢဖံးဝဲမၤဝဲဒၣ်ကစၢ်အဖိခွါဖိသ့ၣ်တဖၣ်အကိးဆူၣ်ဒ့ ပဒီပုၢ်ဝဲၢ်ဘီခီၣ် ကဆီဒုကစၢ်သးဆၢကတီၢ်ဘၣ်ကွံလီၤဂ့ၤဘၣ်ဘၣ် ဒ်န့ၣ်ရူကဆီခီၣ်တခါကဘျါက့ၤဘၣ်လၢပှၤကစၢ်ဖိယ့ၣ်ၡူးခရံာ်မံၤဒီးပဒီပုၢ်ဝဲၢ်သ့ၣ်တဖၣ်လၢမၤတၢ်လၢကဆီတၢ်ဖံးတၢ်မၤတနီၤလၢကီၢ်ပယီၤတၢ်ကီၢ်လၢယိၤကီၢ်တပၤ ဒီးတနီၤလၢပၢလီတပၤ ဒီးတနီၤလၢဖၠူခံ ဒီးတနီၤကစၢ်သးဘိယွၤပသ့ၣ်ညါ လၢမၤတၢ်လၢကီၢ်ပယီၤလၢ်ခီသ့ၣ်တဖၣ်အိၣ်ဝဲဒၣ်လီၤ. ဆိၣ်ဂ့ၤဘၣ်ပမၤသကးကွၢ်ပျဲတၢ်တလံၤလဲၣ်တၢ်ဘၣ်ဒိဘၣ်ထံးစဲးဖီကးလၢဆိးကါခဲလၢာ်နကဆိၣ်ဂ့ၤအီၤ ဒီးတကးဒံးဘၣ်ဆိၣ်ဂ့ၤမၤစၢၤကစၢ်ဧၢ အဝဲသ့ၣ်စုထံၣ်န့ၢ်တၢ်ဖံးတၢ်မၤအံၤနကဆိၣ်ဂ့ၤ ဒီးပှၤလၢအမၤသကိးအကိးဒီးတၢ်သူၣ်တီသးရၤကွၢ်ဒီးတုၤဆၢကတီၢ်ဘၣ်ခဲက့ၤဘၣ်ဒီးဘူးလဲဂ့ၤဘၣ်မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ ပဆၢဂ့ၤဆၢဝါဘၣ်စ့ၢ်ကီးဒ်ပအိၣ်စ့ၢ်ကီးဒီးကစၢ်အဖိ လၢကစၢ်ယွၤဆိၣ်ဂ့ၤအီၤ ပုၢ်ဒ့မုၣ်ဝ့ထူ ပုၢ်ဒ့မုၣ်သရၣ်မုၣ်ဒဲနစ့ ဒ်န့ၣ်အသိးပုၢ်ဒ့မုၣ်လၢမ့ၢ်သရၣ်မုၣ်အဲၣ်ဖီ ဒ်န့ၣ်အသိးကစၢ်သးဘိနကဆိၣ်ဂ့ၤဘၣ်စ့ၢ်ကီးဒ်ပအိၣ်ဒီးပုၢ်ဒ့မုၣ်မီၢ်သကၢ ဒီးတကးဒံးဘၣ် ပဒီပုၢ်ဝဲၢ်သ့ၣ် ပဒီပုၢ်ဝဲၢ်မုၣ်သ့ၣ်တဖၣ်လၢကစၢ်ယွၤဟ့ၣ်သါအီၤချံသၣ်စၢၤသွဲၣ်သ့ၣ်တဖၣ် ကစၢ်နကဆိၣ်ဂ့ၤဘၣ်အဝဲသ့ၣ်တဖၣ် ချံသၣ်သ့ၣ်တဖၣ်ကဂ့ၤဝဲဒၣ်ဒီးတကးဒံးဘၣ်ကတဲာ်ဝဲဒၣ်ဂ့ၤဘၣ်ဒီးတုၤဆၢကတီၢ်ဘၣ် ဒီးအဝဲသ့ၣ်ကဒိးန့ၢ်ဝဲဒၣ် ကထံၣ်ဘၣ်ဒၣ်အဖိသ့ၣ်တဖၣ်ပှဲၤဒီးတၢ်ဂံၢ်တၢ်ဘါတၢ်သူၣ်ခုသးခုလၢပှဲၤမၤစၢၤဘၣ်န့ၣ်တက့ၢ်. ကစၢ်ဧၢ ပသးခုဒိၣ်မးလၢကစၢ်ကတဲာ်ကတီၤဒံးပှၤတၢ်ဆိၣ်ဂ့ၤလၢပအိၣ်ဘၣ်လၢကစၢ်အမဲာ်ညါ ဒီးကစၢ်သးပစံးဘျုးယွၤဒိၣ်မးလီၤ. အဂ့ၢ်ဒ်လဲၣ် ပခရံာ်တၢ်အိၣ်ဖှိၣ်တဖုအံၤ အိၣ်လၢတၢ်အသနၢၣ်လီၤ. ဘၣ်ဆၣ်ကစၢ်ဧၢ နဆိးကါ နပာ်ထီၣ်ထီနကလုၢ်ကထါဒီးပဝဲသ့ၣ်တဖၣ် ပပာ်စ့ၢ်ကီးအဃိ သးသုတပာ်ထီၣ်ထီအသးလၢတၢ်နီတမံၤတဂ့ၤ. ဒီးအဒိၣ်ဒီးတနံၤအံၤဒ်ပဘါထုကဖၣ်အသိးလီၤ ပှၤထံၣ်ပှၤမ့ၢ်ဂ့ၤ ပှၤတထံၣ်ပှၤမ့ၢ်ဂ့ၤ ပကမၤအဂ့ၤကတၢၢ်လီၤ. အဃိကစၢ်သးဘိတနံၤညါအံၤ ပဝဲသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါ ပကမ့ၢ်ဖိသ့ၣ်တဖၣ်လၢဆီၣ်လီၤအသး ဒီးသုတပာ်ထီၣ်ထီအသးလၢတၢ်နီတမံၤလၢတြီကစၢ်တၢ်ဆိၣ်ဂ့ၤကျဲလၢကစၢ်တၢ်မၤတဘၣ်ဘၣ် ဘၣ်ဆၣ်တၢ်လၢပမၤအီၤသ့ဒုးမၤပှၤ မၤသကိးလၢတၢ်အဲၣ်တၢ်ကွံ ဒီးကစၢ်သးဘိမ့ၢ်ဖိသ့ၣ်တဖၣ်ဒိးပၢဒိးဆှၢသးလၢနၤဆိၣ်ဂ့ၤမၤစၢၤပှၤလၢမၤသကိးတၢ်ဒီးပှၤလၢတၢ်ဆံဆဲၣ်ပူလၢတၢ်သးဆိလၢလါလဲဆိတၢၢ်သ့ၣ်တဖၣ်ဒီးမၤမၤတီၢ်ပဒီပုၢ်ဝဲၢ်လၢဟဲအိၣ်ကဒုသ့ၣ်တဖၣ် ဆိၣ်ဂ့ၤဝဲသ့ၣ်တဖၣ်တၢ်ဖံးတၢ်မၤ စုထံၣ်န့ၢ်တၢ်ဖံးတၢ်မၤကဘၣ်ဆိၣ်ဂ့ၤဆိၣ်ဝါလၢနၤ ယအိၣ်ဒီးတနီၤလၢကစၢ်သးဘိယွၤဆှၢဝဲဒၣ်ကစၢ်ဖိမုၣ်ခွါသ့ၣ်တဖၣ်လၢလံာ်စီဆှံကၠိ ဒီးတကးဒံးဘၣ်ပအိၣ်ဒီးဖိသ့ၣ်တဖၣ်လၢဘၣ်ဖှီၣ်ဂၢ်စၢဃာ်တနီၤ ပုၢ်ဒ့ခွါလဲၤထူပဒီပုၢ်ဝဲၢ်မှံဖၠူၣ် ဒီးတကးဒံးဘၣ်ဘါထုကဖၣ်စ့ၢ်ကီးပတံၤ လၢလ့ကပီၤအဝဲသ့ၣ်တဖၣ်အိၣ်ဒီးတၢ်ဖှီၣ်ဂၢ်စၢဃာ်လီၤ. တုၤဆၢကတီၢ်ဘၣ်ကထူၣ်ဖျဲးထီၣ်ဂ့ၤဘၣ်ဒ်န့ၣ်အသိး ပအိၣ်ဒီးသူၣ်စၢ်သးဘီၣ်လၢဘၣ်တၢ်စၢဃာ်လၢမ့ၢ်သံအိၣ်ဂၤအိၣ်လၢကသံၣ်ကသီ လၢ game သ့ၣ်တဖၣ်ကထူၣ်ဖျဲးထီၣ်က့ၤဂ့ၤဘၣ်မၤစၢၤဘၣ်န့ၣ်တက့ၢ်. ပအိၣ်ဒီးသုးလီၢ်သုးကျဲတၢ်မၤလိမၤဒိးလီၤဆိၣ်ဂ့ၤဝဲသ့ၣ်ဒူၣ်ဖိထၢကိးဂၤဒဲး ဒီးတကးဒံးဘၣ်ဖိလၢအိၣ်သ့ၣ်သ့ၣ်တဖၣ်လၢတၢ်မၤလိမၤဒိးတနံၤအံၤစ့ၢ်ကီးကတဲာ်ကတီၤတၢ်ဆိၣ်ဂ့ၤဆိၣ်ဝါလၢအဝဲသ့ၣ်တဖၣ်အဂီၢ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပအိၣ်စ့ၢ်ကီးဒီး ပဖိပလံၤသ့ၣ်တဖၣ်လၢကစၢ်သးဘိယွၤဧၢ ဟဲအိၣ်ကဒုဒီးပဝဲသ့ၣ်တဖၣ်ကိးဂၤဒဲးတနီၤ ကစၢ်သးဘိယွၤဖိခွါအဲၣ်ထူတီအဝဲဘၣ် လဲၤဆဲးကၤအသးဒီးကစၢ်သးဘိယွၤဧၢ တၢ်ဘၣ်လီၢ်ဘၣ်စးခဲလၢာ်ကမၤအသး ဖိခွါစတါၡါအံၤလၢဘၣ်တြီသံၣ်သလါတဘျီ နကဆိၣ်ဂ့ၤအီၤတကးဒံးဘၣ် ပအိၣ်စ့ၢ်ကီးဒီးပှၤဘၣ်ဆူးဘၣ်ဆါအဂုၤအဂၤသ့ၣ်တဖၣ် ကစၢ်သးနကဆိၣ်ဂ့ၤဝဲသ့ၣ်တဖၣ် နကမၤဘျါက့ၤတၢ်ဆူးတၢ်ဆါခဲလၢာ်ခဲဆ့ ဒီးတုၤဆၢကတီၢ်ဘၣ်တၢ်ဘၣ်လီၢ်ဘၣ်စးကမၤသးအဝဲသ့ၣ်တဖၣ်က့ၤဒီးသူၣ်လီၤဘၣ်က့ၤသးဂ့ၤဘၣ်ဘူးလၢဒီးတၢ်တြီမၤတံာ်တာ်ကလုာ်ကလုာ်လီၤထံကီၢ်တဘ့ၣ် ပအးလီၤလၢကစၢ်အစုလီၤ ပှၤကလုာ်ကထိဆှၢလီၤသးလၢကစၢ်အမဲာ်ညါ ဒီးတကးဒံးဘၣ်ကစၢ်သးဘိယွၤဧၢ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပအိၣ်ဒီးတၢ်မၢလီၤလၢမ့ၢ်အူယ့ၣ်ဒီး ကစၢ်သးခွဲးတလါဘၣ်ဟ့ၣ်က့ၤဟီၣ်ခိၣ်ပှ့ၤအစ့ၢ်လီၤ. ဘါထုကဖၣ်လၢတၢ်ခဲလၢာ်ခီဖျိသးနၤဒီးတကးဘၣ်သူၣ်ထီၣ်န့ၢ်ဝဲဒၣ် အတၢ်တၢ်လီၢ်တခါစ့ၢ်ကီး ဘါထုကဖၣ်အးလီၤဆိလၢကစၢ်အစုပူၤလီၤ. နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပှၤတၢ်သးကညီၤဆူတၢ် ဘါထုကဖၣ်လၢတၢ်မၢလီၤလၢမ့ၢ်ကညီတ့ တၢ်မၢလီၤအ့ၣ်မးလ့ တၢ်မၢလီၤဒီးသရၣ်သရၣ်မုၣ်လၢဟ့ၣ်လီၤသးသ့ၣ်တဖၣ်ဆိၣ်ဂ့ၤအီၤန့ၣ်တက့ၢ်. ကစၢ်ဧၢ ပသးခုဒိၣ်မးလၢပအိၣ်ဒီးကစၢ်ဖိမုၣ်ခွါတဖၣ်လၢအိၣ်ဒီးတၢ်ဘူၣ်ထီၣ်ကိးဘါသကိးတၢ်ဒီးပှၤကျါန့ၣ် တနီၤအိၣ်ဒီး appointment သ့ၣ်တဖၣ် နကဆိၣ်ဂ့ၤအီၤတနီၤလၢတၢ်လဲၤတၢ်က့ၤတၢ်ဖံးတၢ်မၤ နကဆိၣ်ဂ့ၤဝဲသ့ၣ်ကိးဒ်နီၢ်ဂၤဒဲးစ့ၢ်ကီးန့ၣ်တက့ၢ်. သးခုဒီးပစံးဘျုးကစၢ်ဒိၣ်မးလၢတၢ်အိၣ်သးဒ်လဲၣ် ပဘူၣ်ထီၣ်ဘါထီၣ်ဘၣ်ကစၢ်ယွၤလီၤ. နကဆိၣ်ဂ့ၤသရၣ်မုၣ်ကသးလၢဘၣ်ကွၢ်ဆၢၣ်ဝါသးဘိတၢ်ပာ်တ့ၢ်အီၤဒီးတနံၤအံၤအိၣ်ဒီးတၢ်သ့ၣ်နီၣ်ထီၣ်က့ၤတၢ်ဘူၣ်တၢ်ဘါ ဒီးပှၤဟီၣ်ဒီးဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဝဲဒၣ်ဒီး ပာ်တၢ်ပာ်တ့ၢ်အီၤ နကဆိၣ်ဂ့ၤဒူၣ်ဖိထၢဖိသ့ၣ်တဖၣ်အံၤ နကဟ့ၣ်အဝဲသ့ၣ်တဖၣ်တၢ်မၤမံမၤမုာ်အလၢပှဲၤမၤစၢၤဘၣ်န့ၣ်တက့ၢ်. တကးဒံးဘၣ်ဘါထုကဖၣ်ဆိလီၤ တနွံအံၤမ့ၢ်ဒၣ်ပိာ်မုၣ် အမုၢ်နံၤအဃိ ဘါထုကဖၣ် တၢ်ခဲလၢာ်ကမ့ၢ်တၢ်ခီဖျိသးလၢကစၢ်သးဘိကသ့အီၤမၤစၢၤဘၣ်န့ၣ်တက့ၢ်. ကစၢ်ဧၢ စံးဘျုးနၤဒိၣ်မးလၢတနံၤအံၤ ပကွၢ်ဒီးတၢ်သးကညီၤဆူနၤ ဃ့သ့ၣ်ညါထီၣ်တၢ်ဂီၤဆူကစၢ်သးဘိယွၤအအိၣ် ဒီးဘူၣ်ထီၣ်ဘါထီၣ်ဘၣ်ယၤလၢသူၣ်လၢသးဒီးတၢ်မ့ၢ်တၢ်တီနီၢ်နီၢ်အဃိ ပသးခုလီၤ. ကစၢ်သးဘိ တနံၤညါအံၤတၢ်အိၣ်သး တနံၤညါအံၤတၢ်မၤသး တနံၤညါအံၤတၢ်တၤသ့ၣ်တဖၣ်အံၤ တနံၤညါအံၤပကထိၣ်အီၤဒီးပကစၢ်ယွၤ ဒီးလဲၤသကိးတၢ်လၢတၢ်မုၢ်လၢ်ကစၢ်ယွၤအပူၤ ဒိးသန့ၤဒိးပၢဒိးဆှၢသးလၢနၤအါထီၣ်ဆူညါကွံာ်ကသ့အီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး တနံၤအံၤပဝဲလၢမ့ၢ်ကစၢ်ဖိမုၣ်ခွါသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါအံၤ ပအိၣ်ဒီးတၢ်ဂလိၤသ့ၣ်တဖၣ်လၢပဝဲတဂၤဘၣ်တဂၤအဂီၢ် ပအိၣ်ဝဲဒၣ်အါမံၤအါမံၤလီၤ. ကစၢ်ပအးလီၤတၢ်ခဲလၢာ်ဆူနၤလီၤ. တမ့ၢ်ပဂ့ၤပဝါဘၣ်, တဘၣ်ကွၢ်ပှၤဒ်ပတၢ်မ့ၢ်တၢ်တဂ့ၤ, ကွၢ်ပှၤဒ်ကစၢ်တၢ်မ့ၢ်တၢ်အသိးဒီးထံၣ်ပှၤဒ်ကစၢ်ဆၢထံၣ်ပှၤအသိးန့ၣ်တက့ၢ်. အဃ့သ့ၣ်ညါလၢအိၣ်ဒီးတၢ်ဂံၢ်စၢ်ဘါစၢ်အံၤ ကစၢ်ဧၢ တြူာ်ကွံာ်န့ၢ်ပှၤဒီးဘၣ်ကစၢ်ယွၤအသးလၢဘၣ်အိၣ်မူဒ်လဲၣ်ဒုးနၢ်ပၢၢ်ပှၤ, ဃ့သ့ၣ်ညါထီၣ်တၢ်လၢကစၢ်အိၣ်တမ့ၢ်လၢတၢ်ဂ့ၤတၢ်ဝါတၢ်စီတၢ်ဆှံနီတဂၤ ကဒ်ကစၢ်အိၣ်ဒီးတၢ်လီၤ. သုမ့ၢ်ဘါထုကဖၣ်လၢယမံၤ ယကဒိကနၣ်ကဟိ ကစၢ်သးအိၣ်တနံၤညါလၢတၢ်ထူၣ်ကဆှၣ်လီၤအသး, ဒီးလုၢ်ထီၣ်ဘၣ်စီဆှံဒီးတနံၤညါ တၢ်ဃ့သ့ၣ်ညါခဲလၢာ် တမ့ၢ်လၢပတၢ်ဂံၢ်တၢ်ဘါတၢ်စီတၢ်ဆှံနီတခါဘၣ်. ခဲလၢာ်ဘါထုကဖၣ်အံၤထဲဒၣ်လၢပှၤနစၤရ့းဖိယ့ၣ်ၡူးခရံာ်အမံၤလီၤ. တၢ်အဲၣ်ပာ်မူစီဆှံကစၢ်သးဘိယွၤဧၢ, အၤမ့ၣ်. အိၣ်လၢမူခိၣ်ပၢ်ဧၢ, စီဆှံ နမ်နမံၤန့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤသးလၢချၢစ့ၢ်ကီး ထဲဒၣ်နသးတက့ၢ်. အိၣ်လၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤလၢ်ပှၤလၢမုၢ်မဆါနံၤတက့ၢ်. ပျၢ်လၢပကမၤဒ်ပျၢ်ယပှၤကမၤ အိၣ်ဒီးပှၤအသိးတက့ၢ်. သုတဒုးလဲၤနုာ်ပှၤဆူတၢ်လ့ပစီအပူၤတဂ့ၤ. မ့မ့ၢ်ထံၣ်ကလၢ်ပှၤလၢတၢ်အၢတၢ်သီအပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဒီးစိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤဃၣ်ဃၣ်လီၤ. အၤမ့ၣ်. စူၢ်နာ်ပသး ခုကျဲထီၣ်မ့ၢ် လၢနၤပတၢ်မၤစၢၤဟဲကွဲ ပတၢ်အိၣ်ဆိးအလီၢ်လၢပျၢၤ ပမ့ၢ်ထံၣ်လီၤကစၢ် တၢ်နစၢ် ပတမုၢ်လၢ် ပလီၢ်ပလ့ပတမ့ၢ်နၤ ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤ, လၢတနံၤညါအံၤဒိၣ်န့ၢ်တၢ်ခဲလၢာ်ဒီးဒုးလၢဒုးပှဲၤခီဖျိပှၤနစၤရ့းဖိယ့ၣ်ၡူးခရံာ်န့ၣ်, ခီဖျိလၢကစၢ်ဖိမုၣ်ဖိခွါသ့ၣ်တဖၣ်အိၣ်လၢခရံာ်အပူၤဒီးဘူၣ်ထီၣ်ဘါထီၣ်ယွၤဒီး ထိၣ်ကဆှၣ်လီၤသးလၢကစၢ်အမဲာ်ညါကိးဒံနီၢ်ဂၤဒဲး လိၣ်လီၤဆီဖိခွါ V3 လၢတလ့ၣ်နံၤအိၣ်ဖျဲၣ်ဆၢက့ၤနံၣ် 20 တီတီဒီးတၢ်အိၣ်မူဆူညါ, ဒ်မ့ၢ်သးစၢ်တဂၤအသိးကဘၣ်ဆိၣ်ဂ့ၤလၢနၤဃုာ်ဒီးမိၢ်ပၢ်ဒီပုၢ်ဝဲၢ်လၢဘၣ်ထွဲဒီးအီၤ, ပှၤဘၣ်ဆူးဘၣ်ဆါလီၤဆီဒၣ်တၢ် ပတံၤမီၢ်ရဲၣ်လၢဘၣ်ထီၣ်ဒၣ်တၢ်ဆါဟံၣ်ဒီးကူစါဘျါသး, ဃုာ်ဒီးတနံၤအံၤပှၤလၢမၤသကိးတၢ်ပတံၤသရၣ်, ဃုာ်ဒီးပုၢ်ဒ့ခွါသရၣ်သရၣ်မုၣ်သ့ၣ်တဖၣ်လၢမၤသကိးတၢ်ကိးဂၤဒဲး, ယွၤအပှၤမုၣ်လၢဘူၣ်ထီၣ်ဘါထီၣ်သကိးယွၤလၢသူၣ်လၢသးဒီးတၢ်မ့ၢ်တၢ်တီကိးဒံနီၢ်ဂၤဒဲးအလိၤ, ပှၤကလုာ်အလိၤ ထံကီၢ်တဘ့ၣ်အလိၤဒီးအဒိၣ်ကတၢၢ် ကစၢ်ဖိမုၣ်ခွါလၢအိၣ်လၢ Zoom meeting, Facebook Live Stream, YouTube ကိးဒံနီၢ်ဂၤဒဲးအလိၤ, တၢ်အိၣ်မူလၢပၢၤဒံးထံကလ့ၢ်ဒံးမဲာ်အသိး မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. တၢ်ဘျုးကိးဂၤဒဲးလီၤ. မ်ယွၤဆိၣ်ဂ့ၤယွၤပှၤမုၣ်ကိးဒံနီၢ်ဂၤဒဲး ထူထူတီတီန့ၣ်တက့ၢ်. ဖးခူၣ်ဘၣ်.